စံးဘျုးဒီးကစၢ်ယွၤအဂ့ၢ်ဒိၣ်မးန့ၣ်လီၤ. ခီဖျိလၢ ကစၢ်ယွၤတၢ်ကအဲၣ်ဒိၣ်ဒီးယိၤတဖၣ်အဃိသတးန့ၣ်ဒီး ပမ့ၢ်န့ၣ် တၢ်ခွဲးတၢ်ယာ်လၢပထံၣ်လိာ်သးန့ၣ်လီၤ. ဒ်န့ၣ်အသိး စံးဘျုးဘၣ်စ့ၢ်ကီး ပှၤ လုၢ်ဒိၣ်လၢအဝဲဟ့ၣ်ပတၢ်ဂ့ၢ်လၢတၢ်ဆၢကတီၢ်ခဲအံၤ ဒ်သိးယကစံးဘျုးကစၢ်ယွၤ ကလုၢ်ကထါစီဆှံလၢမ့ၢ်ဂ့ၤ ပဝဲလၢပှဲၤလၢပှဲၤသ့ၣ်တဖၣ် လၢပဘၣ်ထွဲဒီးပသထံၣ် လၢဟဲပလၢဝ့ၢ်ပူၤလၢဝ့ၢ်တဝ့ၢ်န့ၣ်လီၤ. ဒီးယဟဲတုၤဒီး ယကဟဲတုၤဖဲပကၠိအီၤနီၤ စးထီၣ်လၢ 2007 နံၣ်, လၢ 2007 နံၣ်န့ၣ် ယဟဲတုၤကီၢ်ချ့လီၤ. ဒီးယကဟဲတုၤလၢကၠိကရၢၢ်ညါန့ၣ် ယဟဲတုၤလဲၣ်န့ၣ် ယသးခူလၢယသးတယုၢ်တယိလီၤန့ၣ် ကဲထီၣ်သးဒ်လဲၣ်န့ၣ် ယသးညါဝဲလီၤ. ဒီးယထံၣ်ဘၣ်အပၢ်, အပၢ်ဟ့ၣ်လီၤဒီးအပၢ်တူၢ်လိာ်မုာ်ဝဲ လၢတၢ်မဲာ်နါဆၢ ဒီးအဝဲ ယထံၣ်ဘၣ်အီၤဒီးယသးခူန့ၣ်လီၤ ဒီးယဟ့ၣ်လီၤထီၣ်က့ၤလၢပကီၢ်ကၠိဆၢကတီၢ် အပၢ်သိၣ်လိပှၤလၢတၢ်မုာ်တမုာ် ဒီးလၢတၢ်သိၣ်တၢ်အီၣ်လၢအပှဲၤန့ၣ် တၢ်လၢယမၤလိလၢအပၢ်တၢ်စံးတၢ်ကတိၤဒီးတၢ်သိၣ်လိန့ၣ် ယိၤကျါအီၤလီၤ. တၢ်လၢယၤန့ၣ် ယတမ့ၢ်ပှၤလၢအဖျဲးဒၣ်ဘၣ်, ယမ့ၢ်ပှၤလၢအလဲၤတၢ်ပူၤပူၤတၢ်လီၤ. ဒီးယမူဖးလံာ်စ့ၢ်ကီး လဲၤအပူၤပူၤဒီး ယဖးလံာ်အဃၢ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 လီၤ. ဘၣ်ဆၣ်အပၢ်န့ၣ်သိၣ်လိပှၤလၢပကီၢ်ကၠိညါန့ၣ် သုဖးလံာ်န့ၣ် ပချ့အဂီၢ်န့ၣ် သုမၤတၢ်ခံန့ၣ် သုဘၣ်ပှ့ၤဆိလၢတၢ်မဲာ်ညါ ဒီးကွၢ်ဆိ, အဝဲဖးလံာ်လၢပတူၢ်ရူၢ်အီၤလၢပမဲာ်တၢ်ခံတလဲၤလၢညါဘၣ်. ဒီးအပၢ်မ့ၢ်ပပြၢဖးလံာ်လၢပဖးဖျါအီၤ ယသ့ၣ်နီၣ်ထီၣ်က့ၤလံ, ဒီးတၢ်အံၤန့ၣ် မၤလိန့ၢ်ပှၤတၢ်, ဒီးအတၢ်မၤဂ့ၤတၢ်မၤလိမၤထွဲတၢ်သ့ၣ်တဖၣ်န့ၣ် ကဲထီၣ်တၢ်လၢ ကဒိးဂ့ၤထီၣ်ပှၤ ကဒိးဆူၣ်ထီၣ်ပှၤလၢပတၢ်ဂုာ်ကျဲးစၢးသ့ၣ်တဖၣ်အပူၤ, ဒီးပမူဖးလံာ် မူဖးလံာ်န့ၣ် ယထံၣ်ဘၣ်ပၢ်လၢယသ့ၣ်နီၣ်ထီၣ်က့ၤတၢ်ကတိၤန့ၣ်အခါ လၢပကဘၣ်မၤတၢ်လၢ ပကဘၣ်ကွၢ်တၢ်လၢဆူမဲာ်ညါ ပကဘၣ်လဲၤတၢ်ဆူဆူမဲာ်ညါအဂီၢ်, တမ့ၢ်ထဲလၢတၢ်ဖံးတၢ်မၤလၢပမၤအီၤဖီခိၣ်ဘၣ်, ဒ်လၢပဖးအီၤတၢ်န့ၣ် ပကဘၣ်ဃ့ၢ်ဆိလၢတၢ်မဲာ်ညါန့ၣ် တၢ်အံၤန့ၣ် ပမၤလိဘၣ်ဒီးအပၢ်အိၣ်န့ၣ်လီၤ. ဒီးအဝဲပဝဲပမ့ၢ်ကွၢ် တလါညါအံၤန့ၣ် ပူၤပူၤကီၢ်ကီၢ်လံ, ဒီးပမ့ၢ်ကွၢ်ပှၤခရံာ်ဖိအတၢ်အိၣ်မူပူၤန့ၣ် ပကဃ့ၢ်ဆိတၢ်မဲာ်ညါအဂီၢ်, ပကလဲၤတၢ်လၢတၢ်မဲာ်ညါအဂီၢ်န့ၣ် ဆၢကတီၢ်ခဲအံၤန့ၣ် ပ environment ပကီၢ်ကပၤ ပဘၢၣ်ကီၢ်ကီ တၢ်လၢပလဲၤခီဖျိဘၣ် ဟံၣ်ဖိဃီဖိပူၤ, တၢ်လဲၤတၢ်လဲၤခီဖျိဒ်ပှၤခရံာ်ဖိတဂၤအသိး ဒ်ခရံာ်ဖိဟံၣ်ဖိဃီဖိအသိးန့ၣ် မ့ၢ်ပလဲၤဆူမဲာ်ညါ တုၤထီၣ်ထီၣ်ဘၣ်ကစီဒီဧါ, ပဘၣ်ဆိကမိၣ်, တဘျီတခီၣ်ပအဲၣ်ဒိးလဲၤစီဒီဘၣ်ဆၣ်သနာ်က့န့ၣ် ပကလဲၤအဂီၢ် ပဘၣ်တၢ်ထူၣ်က့ၤပကီၢ်သ့ၣ်တဖၣ်, ပဘၣ်တၢ်ထူၣ်က့ၤပတၢ်အိၣ်အသးသ့ၣ်တဖၣ်, ဒီးပကလဲၤဃ့ၢ်ဆူညါ ပကလဲၤဆူညါ ပကမၤဆူညါအဂီၢ်န့ၣ် ကဲထီၣ်တၢ်တြီဆၢသး က့ၤဝဲဒၣ်လၢမုၢ်မဆါတနံၤန့ၣ်လီၤ. ဒီးဖဲယွၤပှၤဂီၢ်မုၢ်လၢပအိၣ်လၢတၢ်ဘါတကထိၣ်စ့ၢ်ကီး မ့ၢ်လဲၤခီဖျိဒီးမ့ၢ်လၢပသးညါအဂီၢ် မ့ၢ်အိၣ်ဒ်လဲၣ်တကဲတဘၣ်ဘၣ်. ဘၣ်ဆၣ်သနာ်က့န့ၣ်ဒီး လၢစးထီၣ်လၢ 3 နံၣ် 4 နံၣ်အတီၢ်ပူၤန့ၣ် ဒုးပဝဲမုၢ်နံၤနီၢ်ဂၤဒဲးန့ၣ် ပဘၣ်တူၢ်လိာ်အၢၣ်လီၤမူနီၢ် လၢပတၢ်လဲၤခီဖျိပူၤဒီးပဘၣ်ဂုာ်ကျဲးစၢးအိၣ်မူလီၤ. တၢ်အိၣ်သးသ့ၣ်တဖၣ်မ့ၢ်ဒ်လဲၣ်ဒ်လဲၣ်ဂ့ၤန့ၣ် ပဘၣ်တိဖျိမၤနၢၤအီၤလီၤ. ဒ်ခရံာ်ဖိဟံၣ်ဖိဃီဖိအသိး ပကဘၣ်ဆူၣ်ထီၣ် ပကဘၣ်လဲၤဆူညါန့ၣ် မ့ၢ်စ့ၢ်ကီးပမူပဒါတခါ ဒ်ပမ့ၢ်ပှၤခရံာ်ဖိသ့ၣ်တဖၣ်အသိးန့ၣ်လီၤ. အဃိသတးန့ၣ်ဒီး တၢ်ဘၢၣ်ကဝီၤလၢပအိၣ်မူလဲၤခီဖျိအံၤန့ၣ် ဒုးဟ့ၣ်ပှၤ တၢ်လၢအကါပှၤ challenges သ့ၣ်တဖၣ်န့ၣ်လီၤ. လၢခရံာ်ဖိဟံၣ်ဖိဃီဖိပူၤစ့ၢ်ကီး ပထံၣ်ဘၣ် challenges အကျါန့ၣ် ထံၣ်ဘၣ်လီၤ. တၢ်လၢအဘၣ်နီၢ်ဖးကဖၣ်အီၤခံခါန့ၣ် မ့ၢ်ဝဲဒၣ် temptation ဒီး testing. ပမ့ၢ်ကွၢ်လၢ temptation တၢ်လ့ပစီန့ၣ် ယိၤကးဝဲန့ၣ်ဟဲလၢမုၢ်ဂီၤလံၤ, မုၢ်ဂီၤလံၤန့ၣ် အိၣ်ဆိကစၢ်ယွၤဟ့ၣ်ဝဲတၢ်ခွဲးတၢ်ယာ်ဒ်အံၤအဃိသတးန့ၣ်ဒီး လၢပကမၤနၢၤအီၤအဂီၢ်န့ၣ် ပတမ့ၢ်တၢ်လၢအနီတခါဘၣ်. အဝဲအိၣ်ဒီးအဂံၢ်ဘါလၢဆူၣ်အဃိသတးန့ၣ်ဒီး ပကဘၣ်ပာ်သူၣ်ပာ်သး အိၣ်ဒီးတၢ်ပာ်သူၣ်ပာ်သးလၢအပူၤန့ၣ် ပဝဲမူဒါလၢခရံာ်ဖိသ့ၣ်တဖၣ်အအိၣ်လီၤ. ဒီးလၢခံတခါန့ၣ် ထံၣ်လၢခံတဖျၢၣ်န့ၣ်မ့ၢ်ဝဲဒၣ် testing, testing လၢပဝဲပှၤခရံာ်ဖိကိးဂၤဒဲးအဂီၢ်န့ၣ် မ့ၢ်ဒၣ်တၢ်မၤကွၢ်ပှၤ, အဝဲန့ၣ်ဒ်မ့ၢ်ဒၣ်တၢ်ခဲလၢကစၢ်ယွၤလီၤ. အဃိပဘၣ်နီၢ်ဖးက့ၤဖးအီၤ တၢ်ဖိခံဖျၢၣ်, တၢ်ပှၤပတဲဒၣ်လၢလံာ်မဲာ်ဖျၢၣ်ဖိခံဖျၢၣ်လီၤ. ဘၣ်ဆၣ်သနာ်က့န့ၣ်ဒီး လၢပဝဲပှၤခရံာ်ဖိပတၢ်အိၣ်မူအပူၤန့ၣ် ဒုးမ့ၢ်ဒၣ်တၢ်လဲၤခီဖျိဖးဒိၣ်တမံၤလၢပကဘၣ်လဲၤခီဖျိအီၤ လၢတၢ်မၤနၢၤတၢ်အဂီၢ်န့ၣ်လီၤ. ဒ်န့ၣ်အသိးန့ၣ်ဒီး လၢတၢ်ကွၢ်ဆၢၣ်မဲာ်ဒီးတၢ်ပာ်သူၣ်ပာ်သးသ့ၣ်တဖၣ် ပူၤဒၣ်က့ၤန့ၣ် ပဝဲပှၤခရံာ်ဖိတၢ်အိၣ်မူန့ၣ် တဘျီတခီၣ်န့ၣ် ပအိၣ်မူလီၤ ပဆၢကတီၢ်သ့ၣ်တဖၣ် တနံၤတနံၤတသီတသီန့ၣ် လဲၤပူၤကွံာ်ဝဲဒၣ်လီၤ. တနံၤလဲၤပူၤကွံာ် အသီတနံၤကဲထီၣ်ပဘၣ်လဲၤခီဖျိလီၤ. ဘၣ်ဆၣ်လၢတၢ်လဲၤခီဖျိလၢအသီအသီသ့ၣ်တဖၣ်အပူၤန့ၣ် မ့ၢ်ပအီၣ်မ့ၢ်ဘၣ်ပမူပူၤဒံး တဘျီတခီၣ် ပဝဲဒၣ်ပတံၤသကိးတဖၣ်ပတဲ ပအိၣ်လၢပထံကီၢ်တဘ့ၣ်အံၤန့ၣ် ပအိၣ်လၢတၢ်လီၢ်တကီၢ်ကီၢ်အံၤန့ၣ် ပမူန့ၣ် တအီၣ်အသးလၢ development တမူဘၣ်. တၢ်ဂုၤထီၣ်သီထီၣ်လၢပကဂုာ်ကျဲးစၢး ကဲယဲၢ်မုၢ်လီၤဒီးတၢ်လၢထံခိၣ်သ့ၣ်တဖၣ်အပူၤ မၤအသးက့ၤလီၤ. ပသးနါမုာ်တမူ ပတၢ်ဂုာ်ကျဲးစၢးလၢပတၢ်အိၣ်မူအပူၤအံၤန့ၣ် လၢတၢ်ဂုၤထီၣ်သီထီၣ်တၢ်ဂုၤထီၣ်သီထီၣ်အံၤန့ၣ် ပခါထီၣ်ပခီၣ်ခါဆူမဲာ်ညါ တသ့လၢပဝဲလီၤ. ပဘၣ်ခါထီၣ်ပခီၣ်ဒၣ်ထဲလၢ survival mode ပဘၣ်ဂုာ်ကျဲးစၢးလၢပကလုၢ်အီၣ်လုၢ်အီပသးသမူသ့ၣ်တဖၣ် ပတၢ်လဲၤခီဖျိ ပဟံၣ်ဖိဃီဖိ, ဖဲန့ၣ်ပထံၣ် ပဟ့ၣ် ဖဲန့ၣ်ပထံၣ်ဘၣ်ပဖိသ့ၣ်တဖၣ်လၢဖိဆံး ပဘၣ်ဒိးလီၤဆူညါန့ၣ် ပဝဲန့ၣ်တဖၣ်ပကဲမိၢ်ပၢ် ပကဲဖံဖု, ပဘၣ်ဂုာ်ကျဲးစၢးလၢပကအိၣ်မူလၢတနံၤဘၣ်တနံၤတၢ်လဲၤက့ၤဖံးမၤအဂီၢ်, ပဘၣ်အီၣ်မၤသး ပမူလၢအမ့ၢ်ဝဲဒၣ် survival mode. အဃိသတးန့ၣ် တၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ် မ့ၢ်လၢအဟဲနုာ်လီၤလၢတၢ်ကျၢၤ လၢတၢ်အလိၣ်အသးသ့ၣ်တဖၣ်အံၤန့ၣ် ထူၣ်လီၤပှၤလၢကျဲအါမံၤဒၣ်လဲာ်န့ၣ် ပဝဲပှၤခရံာ်ဖိသ့ၣ်တဖၣ်, ပဝဲခရံာ်ဖိဟံၣ်ဖိဃီဖိသ့ၣ်တဖၣ်, ခရံာ်ဖိမိၢ်ပၢ်သ့ၣ်တဖၣ်, ခရံာ်ဖိဖိလံၤသ့ၣ်တဖၣ်, ပကဘၣ်အိၣ်ဒီးဟံၣ်ဃီလၢအဂၢၢ်အကျၢၤ လၢတၢ်လၢအအိၣ်ဒီးတၢ်သူၣ်ထီၣ်ဟံၣ်ဃီလၢအဂၢၢ်အကျၢၤန့ၣ် တၢ်ကါဒိၣ်လီၤ. အဃိပဝဲခရံာ်ဖိဟံၣ်ဖိဃီဖိသ့ၣ်တဖၣ် လၢတၢ်သူၣ်ထီၣ်ခရံာ်ဖိဟံၣ်ဖိဃီဖိလၢအဂၢၢ်အကျၢၤ လၢတကဒံကဒါဘၣ်န့ၣ် စံးဘျုးကစၢ်ဒၣ်ဝဲ ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ တၢ်ဂ့ၢ်ဖိ သၢမံၤန့ၣ်လီၤ, သၢကတီၢ်န့ၣ်လီၤ. အဃိ လၢပဝဲဖိဒံနီၢ်ဂၤဒဲး ခရံာ်ဖိဟံၣ်ဖိဃီဖိကဂၢၢ်ကကျၢၤအဂီၢ်န့ၣ် ပကသူၣ်ထီၣ်လၢကျဲဒ်လဲၣ်သ့ၣ်တဖၣ်န့ၣ် တၢ်ဂ့ၢ်ဖိဝဲသၢမံၤန့ၣ်လီၤ. တၢတခါန့ၣ် သူၣ်ထီၣ်ခီၣ်တဃာ်လၢအဂၢၢ်အကျၢၤ foundation လၢအဂၢၢ်အကျၢၤ firm foundation ပဝဲတၢ်သူၣ်ထီၣ်ခရံာ်ဖိဟံၣ်ဖိဃီဖိလၢအခီၣ်တဃာ်အဂၢၢ်အကျၢၤန့ၣ် မ့ၢ်တၢ်လၢအကါဒိၣ်တမံၤန့ၣ်လီၤ. ထါစံးထီၣ်ပတြၢၤ 124 တဲပှၤလီၤ. ယွၤမ့ၢ်တမၤဟံၣ်ဘၣ်ဒီး ပှၤလၢအမၤဝဲတဖၣ်န့ၣ် မၤဝဲကလီကလီလီၤ. ယွၤမ့ၢ်တကွၢ်ဘၣ်မုာ်ဒီး ပှၤကြၢးတၢ်တဖၣ်န့ၣ် စိာ်တီဝဲကလီကလီလီၤ. အဃိတၢ်အဂံၢ်အထံးန့ၣ် မ့ၢ်ဝဲဒၣ်တၢ်လၢအဟဲလၢကစၢ်ယွၤန့ၣ်လီၤ. တၢ်လၢအဟဲလၢကစၢ်ယွၤန့ၣ်လီၤ. အဃိသတးလၢ foundation ပကပာ်လီၤ foundation တၢ်ခီၣ်တဃာ်လၢအဂၢၢ်အကျၢၤအဂီၢ်န့ၣ် ပကဘၣ်အိၣ်ဒီးတၢ်သ့ၣ်ညါ ကံၣ်လၢပျၢၤန့ၣ်လီၤ. တၢ်တခါန့ၣ်မ့ၢ်ဝဲဒၣ်ယွၤအတၢ်မၤ ကစၢ်ယွၤဟ့ၣ်လီၤပာ်လီၤပှၤကညီ ပမ့ၢ်ကွၢ်လၢ 1 မိၤၡ့ အဆၢဒိၣ် 2 အဆၢဖိ 18 န့ၣ် ယွၤတဲဝဲဒၣ်လၢ ယကတ့ ဟံၣ်ဃီလၢသူၣ်ထီၣ်န့ၣ် တမ့ၢ်ပတၢ်ဃုထၢတၢ်ပဝဲဘၣ်. မ့မ့ၢ်တခီ ဟံၣ်ဃီလၢအအိၣ်ဒီးပှၤလၢပသူၣ်ထီၣ် ဒီးပဖိပလံၤတၢ်န့ၢ်သါလၢအဟဲလၢယွၤလၢအအါထီၣ်ဒ်ဒူၣ်ဖိထၢဖိအံၤန့ၣ် တမ့ၢ်ပတၢ်ဂုာ်ကျဲးစၢးစ့ၢ်ကီးဘၣ်. မ့ၢ်ဒၣ်တၢ်တ့ ဒီးတၢ်ကတဲာ်ကတီၤဒီးတၢ်ဆိၣ်ဂ့ၤဒီးတၢ်ဖံးတၢ်မၤလၢကစၢ်ယွၤအနီၢ်ကစၢ်ဒၣ်ဝဲန့ၣ်လီၤ. အဃိသတးန့ၣ် လၢခီၣ်တဃာ်လၢပဘၣ်အိၣ်ဒီးတၢ်အဂၢၢ်အကျၢၤအဂီၢ်န့ၣ် ပကဘၣ်သ့ၣ်ညါတၢ်တခါန့ၣ် တၢ်မၤအံၤန့ၣ် တမ့ၢ်ပဝဲပှၤကညီပတၢ်မၤဒၣ်ဝဲဘၣ်. မ့ၢ်ဒၣ်တၢ်မၤတခါလၢအဘၣ်ထွဲဒီးယွၤဒီးယွၤအတၢ်မၤန့ၣ်လီၤ. ခံခါတခါန့ၣ် မ့ၢ်တၢ်သ့ၣ်ညါတၢ်ပညိၣ်အိၣ် လၢဟံၣ်ဃီအပူၤန့ၣ် တၢ်ပညိၣ်ကဘၣ်အိၣ်ဝဲဒၣ်လီၤ. ဘၣ်မနုၤအဃိလဲၣ်, ကစၢ်ယွၤအိၣ်ဒီးတၢ်ပညိၣ်လၢလၢပှဲၤပှဲၤန့ၣ်လီၤ. ပကထံၣ်ဘၣ်လၢမးသဲအဆၢဒိၣ် 19 အဆၢဖိ 6 န့ၣ်, ယွၤပာ်ဃုာ်ဝဲန့ၣ် မ်ပှၤကညီသုတထုးဖးတဂ့ၤ. ဒ်သိးတၢ်ဂ့ၢ်မူ ကစၢ်ယွၤပာ်ဃုာ်ဝဲဒၣ် လၢကစၢ်ယွၤအတၢ်ကူၣ်ပာ်လၢအဂီၢ်အဃိန့ၣ် တလၢထီၣ်ပှဲၤထီၣ်ဘၣ်. တၢ်မနုၤလဲၣ်, to be strong and lasting, ဒ်သိးကဆူၣ်ထီၣ်အဂီၢ်, ဟံၣ်ဃီအတၢ်ဂံၢ်တၢ်ဘါကဆူၣ်ထီၣ်, ကအိၣ်ဒီးပပှဲၤဒီးအဂံၢ်အဘါအဂီၢ်, ဒီးကအိၣ်ဝဲဒၣ်လၢတၢ်လဲၤသးဆၢကတီၢ်လၢအလဲၤယံၤယံၤအဂီၢ်, တမ့ၢ်ထဲလၢပပံၤကိးဘၣ်ဒီး ပကမၤလီၤပှီၢ်အဂီၢ်ဘၣ်. မ့ၢ်လၢတၢ်ကူၣ်ဒီးတၢ်ပညိၣ်လၢကအိၣ်ပှဲၤဒီးတၢ်ဂံၢ်တၢ်ဘါအဂီၢ်လီၤ. အဃိပဝဲပှၤခရံာ်ဖိသ့ၣ်တဖၣ် ဆၢကတီၢ်နၣ်ရံၣ်ခဲအံၤလၢလံာ်ဟံးပူၤဖီပူၤ တၢ်လၢအကဘၣ်ကွၢ်ဆၢၣ်မဲာ်သ့ၣ်တဖၣ် လၢပဘၣ်ဂုာ်ကျဲးစၢးဃုဖံးဃုမၤသ့ၣ်တဖၣ် လၢတၢ်လိၣ်အီၣ်လိၣ်အီ လၢတၢ်ဆှၢဒိၣ်စိၣ်ထီၣ်ပဖိသ့ၣ်တဖၣ်လၢ တၢ်လၢတၢ်ပှၤသ့ၣ်တဖၣ် ကဘၣ်ဃး ပကိလၢကစၢ်ယွၤအိၣ်ဒီးပှၤန့ၣ် မ်တဒ့ဝံၤဒ့ဝီၤတဂ့ၤ, မ်တဟးဂူာ်ဟးဂီၤတဂ့ၤ, ပကမ့ၢ်ပှၤလၢအကကျဲးစၢးတၢ်အဂ့ၤတဖျၢၣ်လၢ ပဟံၣ်ဃီအဂံၢ်ဘါကဆူၣ်ထီၣ်အဂီၢ် လၢတၢ်မၤလၢထီၣ်ပှဲၤထီၣ်က့ၤတၢ်ပညိၣ်အဂီၢ်စ့ၢ်ကီးအဒိၣ်ဝဲဒၣ်န့ၣ်လီၤ. ဒီးလၢတၢ်သၢခါလၢကယံာ်မ့ၢ်ဝဲဒၣ် မ့ၢ်တၢ်သ့ၣ်ညါတၢ်ဘျုးတၢ်ဖှိၣ်န့ၣ်လီၤ. လၢတၢ်အီၣ်တၢ်လၢအဂုၤအချၢအဂီၢ်န့ၣ် တၢ်သ့ၣ်ညါတၢ်ဘျုးတၢ်ဖှိၣ် မ့ၢ်တၢ်အါဒိၣ်မးန့ၣ်လီၤ. ပမ့ၢ်ကွၢ်လၢအဆၢဖိ 25 မ့ၢ်ဂ့ၤ, ဒီး 3 ဒီး 21 န့ၣ် ယွၤမၤဆ့တၢ်ဖံးလၢစီၤအၤဒၣ်အဂီၢ်မ့ၢ်ဂ့ၤ, လၢအမါအဂီၢ်မ့ၢ်ဂ့ၤ, ဒီးတုၤပူၤဖှိၣ်ထီၣ်ဝဲ ပမ့ၢ်ကွၢ်အဝဲသ့ၣ်တဖၣ်တၢ်ဂံၢ်စၢ်ဘါစၢ်လီၤ. ကစၢ်ယွၤအတၢ်တိာ်ပာ်အဂီၢ်လၢအဝဲသ့ၣ်တဖၣ်အတၢ်လဲၤဝဲန့ၣ် ဘၣ်တလၢတပှဲၤဘၣ်. လီၤစၢ်လီၤဝဲဒီး ကဲထီၣ်တၢ်ကမၣ်ဒီး မ့ၢ်ကဲထီၣ်တၢ်လၢအကမၣ်အသးလၢကစၢ်ယွၤတၢ်ဘၣ်အသးလီၤ. တၢ်ပညိၣ်တစူၢ်ထီၣ်ထီၣ်ဘးတၢ်ဂ့ၢ်ယဲၢ်န့ၣ် ကစၢ်ယွၤဒုးအိၣ်ထီၣ်က့ၤ တၢ်လၢအမ့ၢ်ဝဲဒၣ် တၢ်ဘျုးတၢ်ဖှိၣ် grace တၢ်ဘျုးတၢ်ဖှိၣ်လၢ အဝဲအဲၣ်ဝဲဒီးတ့လီၤဝဲပှၤကညီအဂီၢ်လီၤ. မုၢ်မဆါတနံၤ ပဝဲဟံၣ်ဖိဃီဖိ ကစၢ်ယွၤကတဲာ်ကတီၤတၢ်လၢပဝဲဟံၣ်ဖိသ့ၣ်တဖၣ်အဂီၢ် လၢတၢ်ဘျုးတၢ်ဖှိၣ်အါမးန့ၣ် ကဘၣ်သ့ၣ်နီၣ်ထီၣ်လီၤ. အဃိ လၢပဝဲတၢ်အခီၣ်တဃၣ်လၢ ပတၢ်ဆိကမိၣ်ဒီးပတၢ်သ့ၣ်ညါလီၤက့ၤအပူၤန့ၣ် ကဘၣ်မ့ၢ်ဝဲဒၣ်ဒီး တၢ်အံၤန့ၣ်န့ၣ် ဘၣ်တၢ်သ့ၣ်တဖၣ်လီၤ. တၢ်ဝဲန့ၣ်န့ၣ် ယွၤအိၣ်ဒီးတၢ်ပညိၣ်လီၤ. ပဝဲပဟံၣ်ဖိဃီဖိသ့ၣ်တဖၣ်အံၤန့ၣ် ကစၢ်ယွၤဟ့ၣ်ပှၤလၢတၢ်ဘျုးတၢ်ဖှိၣ်သ့ၣ်တဖၣ်န့ၣ်လီၤ. တုၤဒၣ်လဲာ်လၢပတၢ်လဲၤခီဖျိဒ်ပတၢ်ဂံၢ်စၢ်ဘါစၢ်သ့ၣ်တဖၣ်မ့ၢ်အိၣ်ဒၣ်လဲာ်န့ၣ် ယွၤတမ့ၢ်ကပာ်ပှၤဘၣ်. ယွၤမၤလၢထီၣ်ပှဲၤထီၣ်က့ၤအီၤ ခီဖျိလၢအတၢ်ဘျုးတၢ်ဖှိၣ်လၢကတဲာ်ကတီၤသးဝဲန့ၣ်လီၤ. အဃိဟံၣ်ဖိသ့ၣ်တဖၣ် လၢတၢ်အိၣ်ဖှိၣ်ခီၣ်တဃၣ်အံၤန့ၣ် ပမ့ၢ်သ့ၣ်ညါလၢကစၢ်ယွၤ design န့ၣ်လီၤ. ပဝဲအိၣ်ဒီးတၢ်ဂ့ၢ်တၢ်ကျိၤစးထီၣ်လၢတၢ်ခီၣ်ထံးခီၣ်ဘိန့ၣ်လီၤ. ဒီးခံခါတခါ ခံပတီၢ်တပတီၢ်န့ၣ် မ့ၢ်ဝဲဒၣ်ဟံၣ်ဂီၤဘါ, ပကဘၣ်သူၣ်ထီၣ်ဂီၤဘါတဖၣ်န့ၣ်လီၤ. ပဝဲကိးဒံကမၤတဟံၣ်ပဃီလၢနီၢ်ခိနီၢ်ဃီအံၤန့ၣ် ဟံၣ်ဃီအဂီၤဘါအိၣ်ဝဲဒၣ်တခီတဘျီလီၤ. အမဲာ်ညါအလီၢ်ခံဒီးကဘၣ်ခံခီကအိၣ်ဝဲလီၤ. အဃိပကဆိကမိၣ်ကဒီး တၢ်ဂ့ၢ်တမံၤမံၤ လၢပကသူၣ်ထီၣ်က့ၤဂီၤဘါအဂီၢ်န့ၣ်လီၤ. တၢတခါန့ၣ်မ့ၢ်ဝဲဒၣ် communication တၢ်လၢအဘၣ်ထွဲလိာ်သးလၢတၢ်စံးတၢ်ကတိၤ, တၢ်စံးတၢ်ကတိၤလၢပကတိၤလၢပဝဲဟံၣ်ဖိဃီဖိအပူၤန့ၣ် မ့ၢ်ပအိၣ်ဒီးတၢ်စံးတၢ်ကတိၤဒ်လဲၣ်. ပဝဲနီၢ်ကီၢ်လၢတၢ်သူၣ်အံၤသးအံၤန့ၣ် ပကဲမိၢ်ပၢ်သ့ၣ်တဖၣ်ဒီးပသးဖံးသးပူၤဘၣ်ပဖိသ့ၣ်တဖၣ် အိၣ်ဝဲ တဘျီတခီၣ်ပဖိသ့ၣ်တဖၣ်စ့ၢ်ကီး အဝဲသ့ၣ်ဃ့မံၤအ right အဝဲသ့ၣ်တဖၣ်စ့ၢ်ကီး ပတဘၣ်ဆိကမိၣ်လၢတၢ်ဖံးတၢ်မၤတအိၣ်တဂ့ၤ, အဝဲသ့ၣ်တၢ်ဖံးတၢ်မၤအါန့ၢ်ဘၣ်အံၤ, တဘျီတခီၣ်န့ၣ်ဘၣ်ကွၢ်ဂ့ၤ, ဘၣ်ကွၢ်အီၤ, ဘၣ်ဟ့ၣ်ဆၢၣ် ဘၣ်ဂုာ်ကျဲးစၢးန့ၣ် တဘျီတခီၣ်န့ၣ် အဝဲသ့ၣ်န့ၣ် အတၢ်ဖံးတၢ်မၤလၢတၢ်အၢ လၢတၢ်ထံၣ်လိာ်သးဒီးတအိၣ်ဘၣ်ကစၢ်ဝဲလီၤ လၢနူနီၢ်ဆၢကတီၢ် ဘၣ်ဆၣ်လၢအဒၢးညါအပူၤ လၢအတၢ်ဖံးတၢ်မၤဒၣ်ဝဲန့ၣ် အိၣ်ဒၣ်ဝဲလီၤ. အဃိတၢ်လၢအကါဒိၣ်လၢပကဘၣ်ပာ်သူၣ်ပာ်သးတခီန့ၣ် မ့ၢ်တၢ်မနုၤလဲၣ်န့ၣ် တၢ်စံးတၢ်ကတိၤလၢဟံၣ်ဖိဃီဖိအပူၤလီၤ. ဂီၤဘါအပူၤန့ၣ် မူတဂၢၢ်တကျၢၤ မူနီၢ်ကီၢ်န့ၣ်လီၤ. ဟံၣ်ဃီအပူၤန့ၣ် တၢ်မုာ်တၢ်ပၢၤတအိၣ်ဘၣ်. အဃိပကဘၣ်သူၣ်ထီၣ်ဒ်လဲၣ် လၢ communication အဂီၢ်န့ၣ် ပကနၢ်ဟူလီၤ ပကထံၣ်ဟူလီၤ. ပအိၣ်ဝဲဒၣ်အါမံၤအါဂီၢ် ပဝဲပှၤကညီတဘျီတခီၣ်န့ၣ် ပမိၢ်ပၢ်ခံဂၤန့ၣ် ပသးလီၤပလိာ်ဒီးသး အိၣ်သးတမံၤဃီပအိၣ် ဘၣ်ဆၣ်တနီၤနီၤန့ၣ် အသးတမံၤသီၣ်ပသးဘၣ်. မိၢ်အ type အိၣ်တမျိုး ပၢ်အ type အိၣ်တမျိုး ပတုၤဒၣ်လဲာ်ပဖိလၢပဆံးစၢ်ဒီး ပကွၢ်ဒိၣ်ထီၣ်အီၤဒၣ်လဲာ် အဝဲသ့ၣ် type အိၣ်တမျိုး ဒီးပအိၣ်တမ့ၢ်ပအိၣ်ထဲတဂၤဘၣ် ဟံၣ်ဖိဃီဖိန့ၣ် ပအိၣ်ဒီးပှၤအါဂၤပှၤအိၣ်ဒီးသးအဃိသတးန့ၣ် တဂၤဒီးတဂၤ တၢ်သဘံၣ်ဘၣ်န့ၣ် တသဘံၣ်ဘၣ်အသးဒီး ပဘၣ်မၤထီၣ်ခူခိၣ်လိာ်အသးအဂီၢ်စ့ၢ်ကီး တၢ်ဝဲန့ၣ်မ့ၢ် skill တခါလီၤ. ဘၣ်ဆၣ် မ့ၢ်ပ research သ့ၣ်တဖၣ် အတၢ် ဖိထံၣ်န့ၣ် ပထံၣ်ဘၣ်အီၤလၢတၢ်လၢ conversation communication အပူၤ အိၣ်ဝဲဒၣ်သၢပတီၢ်, တၢတခါန့ၣ်မ့ၢ်ဝဲဒၣ် non-verbal communication ပတစံးကတိၤတၢ်လၢၤဘၣ်. တၢ်ဂ့ၢ်မူဘၢၣ်ထီၣ်တမံၤမံၤန့ၣ် ပ on the science ပဝဲပဂ့ၢ်လီၤပသးလီၤ. မိၢ်ပၢ်လဲၣ် ပတအဲၣ်ဒိးစကားများ ဘၣ်ဆၣ်ဒီးပဝဲအံၤ စံးပပၢ်ကးကိးပူၤလၢဝံၤ ပတကနၣ်ပဖိလၢၤ ပအိၣ်ဒ်န့ၣ် ပဖိသ့ၣ်တဖၣ်စ့ၢ်ကီး တအဲၣ်ဒိးပတူၢ်တၢ်လၢပှၤလၢၤဘၣ် ပသ့ၣ်တဖၣ် အကနၣ်ပဖိကစီဒီနီၤ. အဃိသတးန့ၣ်ဒီး အဝဲသ့ၣ်အိၣ်ဒ်န့ၣ်ဒီးပကတူၢ်တၢ် လၢခံတခါန့ၣ် စံးတၢ်မနုၤလဲၣ် phone clockwise အဝဲန့ၣ်န့ၣ် ပကတိၤပၢဘၣ်န့ၣ် အါတက့ၢ်န့ၣ် မူရၢအီၤနီၤ မူရၢန့ၣ် ပှၤ ပရဲၣ်တဲတၢ်တဲတၢ်တကတၢၢ်လၢ လၢန့ၣ် ဖိရဲၣ်န့ၣ် တအဲၣ်ဒိးကနၣ်လၢ ကဲလီၤမနုၤလဲၣ် ပဝဲန့ၣ် ပဒ်သိးပပာ်လီၤနီၤ မ့မ့ၢ်လၢပှၤတခီန့ၣ် ပသဲကၤတခီဃီန့ၣ် လၢတၢ်သူၣ်ကိၢ်သးဂီၤ အါတက့ၢ်န့ၣ် ပှၤသူၣ်ကိၢ်သးဂီၤ ဘၣ်ဆၣ်မ့မ့ၢ်လၢတၢ်သူၣ်ကိၢ်သးဂီၤတခီဃီန့ၣ် အသးခီၣ်ဒီးတခီဃီ ပတိၤတၢ်လၢတၢ်သးကိၢ်ပာ်ထွဲဝဲဒၣ်န့ၣ်လီၤ. ပဝဲဒၣ်သ့လီၤ. ဒီးလၢခံတမံၤန့ၣ် မ့ၢ်ဝဲဒၣ်လၢတၢ်ကတိၤ လၢကတိၤလိာ်သးလၢဒံမၢဖိသ့ၣ်တဖၣ်န့ၣ်လီၤ. လၢတၢ်ဂ့ၢ်သၢမံၤအကျါန့ၣ် အါဒၣ်တကးန့ၣ် ပကထံၣ်ဘၣ်အီၤတၢ်မနုၤလဲၣ် 55% န့ၣ် ပထံၣ်ဘၣ်အီၤလၢပှၤ ခံဖိဃီဖိအပူၤတၢ်န့ၣ် ပကတိၤတၢ်လၢပှၤ အဝဲန့ၣ် ပကထံၣ်အဘၣ်ကနၣ်န့ၣ်ဝဲဒၣ်ပထံၣ်ဝဲဒၣ် ဒီး 38 န့ၣ် ပထံၣ်ဘၣ်အီၤလၢ ကတိၤတၢ်လၢတၢ်အကလုၢ်လၢအဆူၣ်ဝဲဒၣ်, ဒီး 7% န့ၣ် အဝဲန့ၣ်ကတိၤတၢ်လၢတၢ်ကစံးတၢ်ကတိၤ လၢတၢ်တဲဖျါရှဲဖျါက့ၤတၢ်ဂ့ၢ်တၢ်ကျိၤသ့ၣ်တဖၣ်အပူၤန့ၣ်လီၤ. ဘၣ်ဆၣ်ပဝဲခရံာ်ဖိအံၤဖိဃီဖိအပူၤ ဖိသၣ်သ့ၣ်တဖၣ်မၤလိတၢ် အဝဲသ့ၣ်တဖၣ်န့ၣ် မၤလိတၢ်လၢလံာ်မၢဖျၢၣ်သ့ၣ်တဖၣ်အဂီၢ်န့ၣ် ပှၤလိဝဲဒၣ် မိၢ်ပၢ်သ့ၣ်တဖၣ် စံးကတိၤတၢ်ဒ်လဲၣ်, အိၣ်မူဝဲဒ်လဲၣ်, အတၢ်ပာ်ဖျါဒ်လဲၣ်န့ၣ် မၤလိအါန့ၢ်အံၤ မၤလိတၢ်လၢတၢ်ကတိၤသ့ၣ်တဖၣ်န့ၣ်လီၤ. ဘၣ်ဆၣ်ပဝဲသ့ၣ်တဖၣ်လၢပဟ့ၣ်လီၤတၢ်ဆၢကတီၢ် ဒီးပကတိၤတၢ် ပ communication လၢပသူအီၤန့ၣ် မ့မ့ၢ်လၢအဝဲသ့ၣ်တဖၣ် ဃံန့ၢ်မၤလိဝဲအါတခါန့ၣ် မ့ၢ်ဝဲဒၣ်လၢ ပတၢ်ပာ်ဖျါသ့ၣ်တဖၣ်အဃိသတးန့ၣ် ပတၢ်ပာ်ဖျါအံၤန့ၣ် မ့ၢ်ကမၣ်န့ၣ် အဝဲသ့ၣ်မၤလိတၢ်န့ၣ် တလဲၤတုၤလၢတၢ်ပညိၣ်အဂၢၢ်ကျၢၤအဂီၢ်လၢၤဘၣ်. တၢ်ပညိၣ်လၢတၢ်ဒိးနၢ်ပၢၢ်ထီၣ်ဒီးဒုးအိၣ်ထီၣ် တၢ်ဘၣ်ထွဲတုၤအိၣ်သးလၢအဂ့ၤစ့ၢ်ကီးလၢၤဘၣ်. အဃိသတးန့ၣ်ဒီး ပှၤလိဒီးမၤဂ့ၤထီၣ်က့ၤလၢခရံာ်ဖိအံၤဖိဃီဖိမုၢ်နံၤအလီၢ်ဝဲဒၣ်အါမးန့ၣ်လီၤ. အဃိမ့ၢ်စံးကတိၤတၢ်န့ၣ် ပကစံးကတိၤတၢ်ဒ်လဲၣ်. လၢတၢ်စံးတၢ်ကတိၤအပူၤန့ၣ် ပကဘၣ်ပာ်ဖှိၣ်ပာ်သးလၢ အပတီၢ်လွံၢ်ဆါန့ၣ်လီၤ. တၢတခါန့ၣ် observation တဂၤလၢတဂၤန့ၣ် လၢမိၢ်ပၢ်အလီၢ်န့ၣ် လၢဖိအလီၢ်န့ၣ် ပကဘၣ်ကွၢ်ထံနၢ်ပၢၢ် အဝဲသ့ၣ်တဖၣ်အိၣ်သးဒီးတၢ်ခီဖျိ လီၤဆီဒၣ်တၢ်မိၢ်ပၢ် ပဝဲသ့ၣ်တဖၣ်န့ၣ် ပလၢပှဲၤလၢတၢ်လဲၤခီဖျိ ပအါ ပတၢ်လဲၤခီဖျိအါန့ၢ် ပဖိသ့ၣ်တဖၣ်တၢ်လဲၤခီဖျိအဃိသတးန့ၣ် ပဘၣ်အိၣ်ကွၢ်လၢတၢ်အိၣ်ဖှိၣ် ပဘၣ်ထံၣ်ဆူတၢ် တၢ်အိၣ်သးသ့ၣ်တဖၣ် ဒီးခံခါတခါန့ၣ် feelings ဒ်ပမ့ၢ်မိၢ်ပၢ်အသိးန့ၣ် ပသူၣ်ကျဲကတဲာ်ကတီၤတၢ်အခါန့ၣ် တဘျီတခီၣ်ပသူၣ်ကျဲကတဲာ်ကတီၤတၢ်လၢတၢ်လၢအကကြၢးဝဲဘၣ် ဘၣ်ဆၣ်သးတမံၤလၢအဝဲသ့ၣ်တူၢ်ဘၣ်ခီၣ်ဘၣ်ဝဲန့ၣ် ပခံကွၢ်ဆူကွၢ်န့ၣ် ပဂံၢ်ဘါစၢ်ဝဲဒၣ်သ့လီၤ. အဃိသတးန့ၣ် ပဖိသ့ၣ်တဖၣ် အိၣ်ဒီး feelings ဒ်လဲၣ်, တူၢ်ဘၣ်ခီၣ်ဘၣ်ဝဲလၢဆၢကတီၢ်နၤန့ၣ် ခဲအံၤဒ်လဲၣ်, အဝဲသ့ၣ်တၢ်လဲၤခီဖျိအပူၤန့ၣ် အဝဲသ့ၣ်အခံစားချက်ဒ်လဲၣ်န့ၣ် ပကဘၣ်ကွၢ်ထံအီၤန့ၣ်လီၤ. ဒီးမ့ၢ်ဝံၤမးန့ၣ်ဒီး သၢပတီၢ်တပတီၢ်န့ၣ် မ့ၢ်ဝဲဒၣ် needs အတၢ်လိၣ် လၢတၢ်စံးတၢ်ကတိၤအပူၤန့ၣ် ပဘၣ်မၤလၢထီၣ်ပှဲၤထီၣ်က့ၤအတၢ်လိၣ်န့ၣ်အဂီၢ် မ့ၢ်ဝံၤမးဒီး ပမ့ၢ်စံးကတိၤတၢ်န့ၣ် ပဘၣ်ဒုးအိၣ်ထီၣ်လၢ request တၢ်ဃ့ကညး မ့တမ့ၢ်ဒ်န့ၣ်ဒီး ပ communication န့ၣ် ကလဲၤအနၤတဘီယၤတဘီ နၤတဘီယၤတဘီဒီး ကကတၢၢ်လၢ တၢ်ကနၢ်ပၢၢ်သတးဒီး တဒုးအိၣ်ထီၣ်တၢ်နီတမံၤဘၣ်န့ၣ် မုၢ်မဆါတနံၤ ပထံပကီၢ်သ့ၣ်တဖၣ်န့ၣ် တၢ်တနၢ်ပၢၢ်သတးဒီး တၢ်မၤအၢမၤသီ တၢ်မၤနးလိာ်သးန့ၣ် အိၣ်ထီၣ်လၢတၢ်မနုၤအဃိသတးန့ၣ် မ့ၢ်ဒၣ်လၢတၢ်စံးတၢ်ကတိၤလၢတဂၤဒီးတဂၤတၢ်နၢ်ပၢၢ်အသး တအိၣ်အဃိသတးန့ၣ် အဃိသတးစးထီၣ်လၢဟံၣ်ဃီဒီး စးထီၣ်တၢ်ပဝဲခရံာ်ဖိဟံၣ်ဖိဃီဖိန့ၣ် ပကဘၣ်ဒုးအိၣ်ထီၣ်တၢ်ဂ့ၢ်ဝဲန့ၣ်အကါဒိၣ်နီၢ်မးန့ၣ်လီၤ. ပမ့ၢ်ကွၢ်လၢ 1 မိၤၡ့ ဆၢဒိၣ် 22 ဆၢဖိ 1 တုၤလၢ 13 န့ၣ် ပထံၣ်ဘၣ် ပဘၣ်ပာ်ဒီးတၢ်စံးတၢ်ကတိၤလၢအမ့ၢ်ဝဲဒၣ် စီၤအၤဘြၤဟၣ်ဒီးစီၤအံၤစဲးလီၤ. စီၤအၤဘြၤဟၣ်န့ၣ် ကစၢ်ယွၤနီၢ်ကစၢ်ဒၣ်ဝဲ ကိးထီၣ်လၢအသးပှၢ်မးန့ၣ် ကစၢ်ယွၤဟ့ၣ်အီၤအဖိ, တုၤဒၣ်လဲာ်ကစၢ်ယွၤဟ့ၣ်အီၤအဖိဝံၤန့ၣ် ကစၢ်ယွၤန့ၣ် တၢ်ဟ့ၣ်အီၤလၢအတၢ်နာ်မၤပှၢ်အတၢ်နာ်လၢ ကဘၣ်ဟ့ၣ်လုၢ်ထီၣ်က့ၤဖိတဂၤအဆၢကတီၢ် အဒီဖိဘၣ်ခံဂၤအံၤန့ၣ် အိၣ်ကတဲာ်ကတီၤသးအဂ့ၤကတၢၢ်လီၤ. ဖဲန့ၣ်ပမ့ၢ်ကွၢ်က့ၤ အ conversation အဝဲန့ၣ်အ communication ပကထံၣ်ဘၣ်အီၤတၢ်မနုၤလဲၣ်. စီၤအၤဘြၤဟၣ်န့ၣ် ကတဲာ်ကတီၤတၢ်လၢဘၣ်ဃးဒီးသ့ၣ်မုၢ် ဘၣ်ဃးဒီးတၢ်လၢအကလုၢ်ထီၣ်ဝဲ တိၤဖိလၢအကလုၢ်ထီၣ်ဝဲန့ၣ် တ အိၣ်ဘၣ်အဃိသတးန့ၣ် သ့ၣ်ညါဝဲလၢကဘၣ်ဒုးထီၣ်လီၤဝဲဒၣ်ဖိခွါလီၤ. တတဲဝဲလၢဖိခွါဧၢ ကစၢ်ယွၤဒုးတ့ယၤလံ, အခဲ 9 နံၣ်လၢယဘၣ်ဒုးထီၣ်နၤအဃိသတးန့ၣ် နကဘၣ်ကဲထီၣ်တၢ်လုၢ်လီၢ်လီၤလီၤ တၢ်ဒိၣ်တၢ်ဘိလီၤ. သိဖိန့ၣ် နကဘၣ်ကဲထီၣ်လီၤ. အဃိနဘၣ်တဲအသးနီတမံၤလၢၤတဂ့ၤ ကဲထီၣ် ပကလဲၤလီၤ, ပကလဲၤမၤလၢပှဲၤ, ပကမၤဒ်ကစၢ်ယွၤမၤတၢ်အသိး, နဲနကဲဖိအဃိသတးန့ၣ် နကဘၣ်ပာ်ကဲထီၣ်လီၤ. စီၤအၤဘြၤဟၣ်တတဲန့ၣ်လီၤ. စီၤအၤဘြၤဟၣ်ကတဲာ်ကတီၤတၢ် ဖီၣ်လီၤပှၤခံဂၤလၢကမၤသကိးဝဲဒၣ် ဆီၣ်လီၤတၢ်ဖိသၣ်န့ၣ်လၢအဘၣ်ဃးဒီးတၢ်ဂ့ၢ်ပူၤ, ဒီးအဝဲကတဲာ်ကတီၤတၢ်ဒီးလဲၤထီၣ်ဝဲ, ဒီးတုၤမုၢ်မဆါတနံၤလၢအဝဲကတဲာ်ကတီၤဝဲန့ၣ်ဒီး ပကထံၣ်ဘၣ်န့ၣ်လီၤ. စီၤအၤဘြၤဟၣ်လဲၤကျဲပူၤလဲၤန့ၣ်ဒီး အဝဲစီၤယိၤသဲးန့ၣ် observation ဖးဖီၣ် အဝဲလဲၤဝဲန့ၣ် ကတဲာ်ကတီၤတၢ် ဒ်ဘၣ်ဆၣ်တထံၣ်သိဖိဘၣ်. အဝဲတၢ်ခွဲးတၢ်ယာ်, စီၤအၤဘြၤဟၣ်တတဲလၢဖိတဘၣ်တဲတၢ်မနုၤမးန့ၣ် တဲဒ်သိးယမၤနၤ, တဲဒ်သိးယမၢနၤ, တမံၤမံၤန့ၣ်ဘၣ်. အဝဲလဲၤဝဲလီၤ, ဒီးစီၤယိၤသဲးတဲသံကွၢ်ဝဲန့ၣ်, ယပၢ်ဧၢ, ကိးဝဲ, ယပၢ်ဧၢ, understood လီၤ. ကသံကွၢ်တၢ်တမံၤမံၤလီၤ. အသးညါဒ်န့ၣ် တၢ်သံကွၢ်အိၣ်လံ, ပကနၢ်ပၢၢ်ဘၣ်အီၤန့ၣ်လီၤ. ဒီးစီၤအၤဘြၤဟၣ်စံးဝဲန့ၣ်လီၤ, ယဖိခွါဧၢ, ကွၢ်ကွၢ်, ယၤလီၤ. လၢအဝဲဒၣ်လဲာ်ကျဲတဘိန့ၣ် ပမ့ၢ်ဆိကမိၣ် မ့ၢ်က့ၤအိၣ်ဘၣ်လၢစီၤအၤဘြၤဟၣ်န့ၣ် ထဲပဖိပလံၤမ့ၢ်ဆါဒၣ်က့ၤ အတၢ်ကိၢ်မူထီၣ်ဒၣ်က့ၤ ပမ့ၢ်ဘၣ်လဲၤဆူတၢ်ဆါဟံၣ်အကျဲန့ၣ် ပဘၣ်ကိၢ်လၢယဖိအဂီၢ်, မ့ၢ်ကသံၣ်သရၣ်မ့ၢ်ဟဲဒုးခဲလၢာ်န့ၣ် တဘျီတခီၣ်ပသ့ၣ်ညါလၢပဝဲဖိဒံနီၢ်ဂၤဒဲးန့ၣ် ပမ့ၢ်လဲၤကသံၣ်သရၣ် ပမ့ၢ်လဲၤထံၣ်လိာ်ပသးဒီးကသံၣ်သရၣ် ပမ့ၢ်ဃ့ပှၤမတၤလဲၣ်န့ၣ် ပမူဆ့ပှၤသရၣ်န့ၣ် ဟဲကသးန့ၣ်တတူၢ်, အန့ၣ်ပဝဲန့ၣ် အတၢ်အိၣ်ဖှိၣ် အိၣ်တမုာ်ပဘၣ်ကိၢ်ဘၣ်ဂီၤ. အခဲအံၤန့ၣ် စီၤအၤဘြၤဟၣ်အအိၣ် ပဘၣ်လဲၤလုၢ်ထီၣ်ပာ်ထီၣ်ဝဲဒၣ်စီၤယိၤသဲး တဲဝဲန့ၣ် အသူၣ်ကိၢ်ကိၢ်သးအီၤထဲလဲၣ်နၤလဲၣ်. လၢတၢ်မၤလၢပှဲၤက့ၤ ကစၢ်ယွၤအတၢ်ဃ့တၢ်အဂီၢ်န့ၣ် ပအိၣ်ဒီးတၢ်သူၣ်ကိၢ်သးဂီၤလီၤ. ဘၣ်ဆၣ်အဝဲ turn down ဝဲ ပာ်သးဂၢၢ်ဂၢၢ်ကျၢၤကျၢၤ ဒီးဟ့ၣ်က့ၤဝဲတၢ်ဃုကွံာ်တၢ်လၢ ပၢ်လီၤ, ယၤလီၤ, ယအိၣ်ဒီးနၤလီၤန့ၣ် ဒ်သိးဖိလၢတပလၢၢ်ဘၣ်အသိးန့ၣ် ပာ်ဖျါက့ၤဝဲဒၣ်လီၤ. ဒီးအဝဲစီၤယိၤသဲးတဲဝဲဒၣ်မနုၤလဲၣ်, မ့ၣ်အူဒီးသ့ၣ်မူၤဝဲလီၤ. မ့မ့ၢ်သိဖိလၢတၢ်လိၣ်မ့ၣ်အူအဂီၢ်န့ၣ် မ့ၢ်အအိၣ်ဖဲလဲၣ်. အဝဲတထံၣ်ဝဲဒၣ်အဃိသတးန့ၣ် သံကွၢ်ဝဲ, ပှၤစ့ၢ်ကီးက့ၤအီၤတၢ်ခွဲးတၢ်ယာ်လၢတၢ်သံကွၢ်အဂီၢ်စ့ၢ်ကီးန့ၣ်လီၤ. ဒီးစီၤအၤဘြၤဟၣ်စံးဝဲဒၣ်, ယဖိခွါဧၢ, ယွၤကထံၣ်န့ၢ်ဒၣ်သိဖိလၢတၢ်လိၣ်မ့ၣ်အူလၢအဂီၢ်ဒၣ်ဝဲလီၤ. တတဲဝဲလၢ ပှၤနၤလၢအဂီၢ် တတဲဝဲလၢနသ့ၣ်ညါစီလၢၤဘၣ်. အခဲ ပဝဲအါတက့ၢ်န့ၣ် ပ type ပတၢ်မၤအါတက့ၢ် ပဖိမ့ၢ်သံကွၢ်ဝဲဒၣ်န့ၣ် တဘျီတခီၣ်ပသးတစူၤဘၣ်, ပသးတထီဘၣ်. ဟါ ယခံစားဘၣ်ဒ်န့ၣ် ညါအံၤန့ၣ် နဲသးဟဲသံကွၢ်အီၤဒ်န့ၣ် တမ့ၢ်န့ၣ်မ့ၢ်နီၤ. အဝဲတတဲဆၢက့ၤဝဲဒၣ်ဒ်န့ၣ်ဘၣ်. ယွၤကထံၣ်န့ၢ်ဒၣ်သိဖိလၢတၢ်လိၣ်မ့ၣ်အူလၢအဂီၢ်ဒၣ်ဝဲလီၤ. ကစၢ်ယွၤကတဲာ်ကတီၤတၢ်ကပၤလီၤ. တဘၣ်ကိၢ်ဧၢ, ဒီးအဝဲန့ၣ်တၢ်ခံဂၤန့ၣ်တမံၤဃီလီၤ. ကတဲာ်ကတီၤဝဲလီၤ. ဒီးလၢအဝဲလဲၤတုၤန့ၣ်ဒီး စီၤအၤဘြၤဟၣ်မၤလီၤတၢ်န့ၣ်ဒီးဖဲန့ၣ် ဒီးကတဲာ်ကတီၤသ့ၣ်မူၤဘ့ၣ်မူၤန့ၣ်မၤဝဲမနုၤလဲၣ်. စၢဃာ်ဝဲဒၣ်အဖိခွါစီၤယိၤသဲးဒီးပာ်အီၤလၢတၢ်လိၣ်လၢမ့ၣ်အူ သ့ၣ်မူၤအဖီခိၣ်န့ၣ်လီၤ. ဒီးပမ့ၢ်ကွၢ်ဖိလၢဆၢကတီၢ်ညါခဲအံၤ လၢစီၤယိၤသဲးဒိၣ်ပာ်ဆၢထီၣ်အီၤလီၤ, တီၣ်ထီၣ်အီၤလၢသ့ၣ်မူၤအပူၤဖီခိၣ်လီၤ. အဝဲတဲမူဘၣ်, ဘၣ်ဆၣ်ပမ့ၢ်ကွၢ်ဖိလၢဆၢကတီၢ်ညါခဲအံၤ ကအိၣ်ဝဲဝဲလၢစီၤယိၤသဲးဆီလီၤ. ယဆိကမိၣ်ဒ်ယမ့ၢ်အိၣ်ကၢၢ်လီၤ. ယဖိအိၣ်ခံဂၤန့ၣ်, ယဖိဘီန့ၣ် 8 နံၣ်ညါပူၤ, ယဖိခွါန့ၣ် အနံၣ် 10 ညါပူၤ, အခဲ ယဖိခွါသိး တဲဆၢက့ၤဒၣ်တခါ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 , အဲၣ်ဒိးသ့ၣ်ညါဝဲဒၣ်ဒီး သံကွၢ်ဝဲ, တဲဆၢက့ၤဒၣ် မူတတူၢ်လိာ်ဝဲ မူတန့ၢ်အဃိသတးန့ၣ်ဒီး တဲဝဲ တုၤဒၣ်လဲာ်န့ၣ် လဲၤထီၣ် Sunday school ဒၣ်က့ၤန့ၣ် အဝဲလၢအပူၤကွံာ်နွံနံၣ် သရၣ်မုၣ်သိၣ်လိအီၤဒီး သရၣ်မုၣ်တဲအီၤတၢ်မနုၤလဲၣ်န့ၣ် လၢကစၢ်ယ့ၣ်ၡူးခရံာ်ထူၣ်စုညါ ဘၣ်ဒုးတၢ်လၢထူၣ်စုညါအဒိန့ၣ် တၢ်နာ်အိၣ်တဂၤ, လၢတၢ်ဘျးအိၣ်တဂၤ, တၢ်ဘျးန့ၣ်လၢအိၣ်လၢအဘၢၣ်လၢဆူစ့ၣ်တခီ, ဒီးလၢတၢ်ဘျးတဂၤန့ၣ်လၢဆူထွဲတခီ, ဒီးလၢအစ့ၣ်တခီတဂၤန့ၣ် တတူၢ်လိာ်တၢ်ဘၣ်, တတူၢ်လိာ်ဝဲဒၣ်ဘၣ်, အဝဲတပာ်ဒိၣ်ဝဲဒၣ် တယူးယီၣ်ပာ်ကဲဝဲဒၣ် တပာ်ဖျါတၢ်က့ၤတၢ်ယူးယီၣ်နီတမံၤဘၣ်အဃိသတးန့ၣ်ဒီး အဝဲတန့ၢ်ဘၣ်တၢ်အုၣ်က့ၤခီၣ်က့ၤဘၣ်. မ့မ့ၢ်တခီလၢတလိၣ်တနၤန့ၣ် ဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ. အဃိသတးန့ၣ် ပှၤလၢအသူဆူစ့ၣ်တကပၤန့ၣ် တဘၣ်ဆိၣ်ဂ့ၤဧၢ, ပှၤလၢအသူဆူထွဲတကပၤန့ၣ် တဘၣ်ဆိၣ်ဂ့ၤလီၤ. တဘျီဃီအဝဲန့ၣ် ကစံးထဲဝဲ, ကစံးထဲကစံးယၤလၢ တၢ်တခါန့ၣ် တၢ်တူၢ်လိာ်နီတသ့ဝဲ. ဘၣ်မနုၤအဃိသတးလဲၣ် မိၢ်မိၢ်န့ၣ် ကွဲးလံာ်လၢအစ့ၣ်တကပၤန့ၣ် တၢ်ဆိၣ်ဂ့ၤန့ၣ် မိၢ်လၢမိၢ်မိၢ်အဂီၢ်အါကံလီၤ. အဃိသတးန့ၣ် တၢ်တူၢ်လိာ်တသ့ဘၣ်. ပဖိလၢန့ၣ် ပတၢ်ကတိၤလၢပတဲအီၤန့ၣ် အကျိၤအကွာ် တဘၣ်ဒိၣ်ဝဲဒၣ်. အဃိပဝဲလၢဟံၣ်ဖိဃီဖိအပူၤန့ၣ် ပဘၣ်ပာ်သူၣ်ပာ်သးလၢတၢ် စီဒီဧါ. ပတဲတၢ်လၢအကြၢးဝဲဘၣ်ဝဲဒီးပလိၤကစီဒီဧါ. ပတၢ်သိၣ်လိန့ၢ်ယွၤန့ၣ်မ့ၢ်အလိၤကစီဒီး ပဖိလၢစိၤဆၢကတီၢ်အံၤန့ၣ် မ့တမ့ၢ်ဒ်သိးစီၤကၠိၤစဲးသ့ၣ်တဖၣ်လၢၤဘၣ်. အဝဲသ့ၣ်တဖၣ်ပှၤပာ်ထီၣ်အတၢ်ပာ်ဖှိၣ်ပှၤပာ်ဂၢၢ်ပာ်ကျၢၤလီၤ. အဃိ အဝဲသ့ၣ်တဖၣ်အိၣ်လၢပကဘၣ်စံးကတိၤတၢ်လၢအကြၢးဝဲဘၣ်ဝဲန့ၣ် အိၣ်ဝဲဒၣ်န့ၣ်လီၤ. ဒီးပမ့ၢ်ကွၢ်လၢစီၤကၠိၤစဲး ဒီးစီၤအၤဘြၤဟၣ် ဒီပုၢ်ဝဲၢ်ခံဂၤန့ၣ် အဝဲသ့ၣ်တဖၣ်န့ၣ် အိၣ်ဒီးတၢ်ဒုးအိၣ်ထွဲမၤထွဲတၢ်ဒ်န့ၣ်လီၤ. ပမ့ၢ်ကွၢ်ပှၤကညီန့ၣ်အိၣ်ဒီးအလုၢ်အလၢ်ခံမံၤ introvert ပှၤလၢအပာ်အသးလၢအသးနါပူၤ တၢ်တမံၤမံၤန့ၣ် သ့ပာ်ထီၣ်ဝဲတအိၣ်ဘၣ်. စီၤအၤဘြၤဟၣ်န့ၣ် ပှၤမ့ၢ်တဲအီၤတၢ်တမံၤမံၤန့ၣ် အဝဲမၤဝဲခဲလၢာ်ခဲဆ့လီၤ. တၢ်သနၢၣ်လီၤမ့ၢ်ဂ့ၤ, တၢ်တဲဆၢတၢ်လီၤမ့ၢ်ဂ့ၤန့ၣ် ပတထံၣ်ဘၣ်အီၤဘၣ်. ပမ့ၢ်ကွၢ်န့ၣ် ပထံၣ်ဒ်သိး ဘၣ်ဆၣ်လၢဟံၣ်ဖိကလုာ်ဝဲန့ၣ် မ့ၢ်ဝဲဒၣ် extrovert အဝဲသ့ၣ်တဖၣ်န့ၣ် ပာ်ဖှိၣ်ဝဲဒၣ်တၢ်ပာ်သူၣ်ပာ်သးသ့ၣ်တဖၣ်, ဒီးတၢ်လၢတမ့ၢ်န့ၣ် တမ့ၢ်ဘၣ်န့ၣ် ဒုးဝဲတသ့ဘၣ်န့ၣ် တဲဝဲဒၣ်ပှၤတကလုာ်ကလုာ်. ပမ့ၢ်ကွၢ်လၢ တၢ်ထံၣ်ဖျါန့ၣ် ပကထံၣ်ဘၣ်လၢ ပှၤလၢန့ၣ်ဆိၣ်အါ ပတဲလၢပကျိာ်ပကျါန့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး ပှၤအ type အိၣ်ဒ်လဲၣ်န့ၣ် ပကမၤလိန့ၢ် တၢ်လၢအဝဲန့ၣ်စံးကတိၤတၢ် လၢခံတလူၢ်ဝဲန့ၣ် မ့ၢ်ဝဲဒၣ်စီၤယိၤဘးဒီးမါ ကၠိၣ်, စီၤယိၤဘးလၢအဝဲမါ Mrs ကၠိၣ်, ဒီးပှၤဒီပုၢ်ဝဲၢ်ခံဂၤအံၤန့ၣ် တမ့ၢ်ဒၣ်ပှၤကမူၣ်စီဒီလီၤ. ဘၣ်ဆၣ်သနာ်က့န့ၣ် ပထံၣ်ဘၣ်အမါအ type အိၣ်အါတက့ၢ် ပနၢ်ဟူဘၣ်လီၤ. စီၤယိၤဘးအမါန့ၣ် အဝဲတုၤမ့ၢ်အမါ ဘၣ်ကွၢ်ဆၢၣ်မဲာ်ဒီးတၢ်ဆါအဆၢကတီၢ်ခါန့ၣ် တဲဝဲဒၣ်မနုၤလဲၣ်, နဟံၣ်ဃာ်န့ၢ်နသးအလၢပှဲၤဒံးဧါ, ဆိၣ်ယွၤဒီးသံတက့ၢ်. အဝဲသးစူၤတကါန့ၣ်လၢၤဘၣ်, ဒီးတဲဒၣ်ဝဲဆိၣ်ယွၤဒီးသံ, ဘၣ်ဆၣ်သနာ်က့န့ၣ် အဝဲန့ၣ်စံးဆၢဒ်လဲၣ်, တၢ်နကတိၤတၢ်ဒ်ပှၤဟးဂီၤမုၢ်တဂၤကတိၤတၢ်အသိးန့ၣ်လီၤ. တမ့ၢ်လၢ နမ့ၢ်ပှၤဟးဂီၤမုၢ်တဂၤလီၤ, တတဲဝဲဒၣ်ဒ်န့ၣ်ဘၣ်. နကတိၤတၢ်ဒ်သိးပှၤဟးဂီၤမုၢ်တဂၤ, ဘၣ်သ့ၣ်သ့ၣ်န့ၣ် အမါန့ၣ် လၢအမဲာ်ညါန့ၣ် တမ့ၢ်ကတိၤတၢ်ဒ်န့ၣ်ဘၣ်. ဘၣ်ဆၣ်လၢတၢ်အိၣ်အသးလၢတၢ်တူၢ်တပှဲၤလၢၤဘၣ်အဆၢကတီၢ်မးန့ၣ် တၢ်စံးတၢ်ကတိၤဒ်လဲၣ်ဒ်လဲၣ်န့ၣ် ဟဲထီၣ်အဃိသတးန့ၣ် အဝဲနီၢ်ကစၢ်ဒၣ်ဝဲ ပလၢၢ်ဘၣ်ဝဲဒၣ်န့ၣ် အဃိသတးန့ၣ် တဲဝဲလၢ နကတိၤတၢ်ဒ်အိၣ်မုၢ်ဟးဂီၤတဂၤအသိးန့ၣ် ဒီးန့ၣ် တဲန့ၢ်ဝဲလၢခံတပတီၢ်, တမ့ၢ်ထဲအဝဲ judge ဝဲဒၣ်ဘၣ်. အါတက့ၢ်န့ၣ် ပဝဲပခရံာ်ဖိဟံၣ်ဖိဃီဖိပူၤန့ၣ် တုၤမ့ၢ်ပ control တပျၢ်ကွံာ်သးတဘျီဃီန့ၣ် တၢ်စံးတၢ်ကတိၤလၢပပာ်ဖျါထီၣ်သးလၢနီၢ်ဒီမါဝၤခံဂၤအဘၢၣ်စၢၤမ့ၢ်ဂ့ၤ, မိၢ်ပၢ်ဒီးဖိအဘၢၣ်စၢၤမ့ၢ်ဂ့ၤန့ၣ် ကဲထီၣ် judgmental words, တၢ်စံးတၢ်ကတိၤလၢဟဲဖးဝဲ ကဲထီၣ်ပစံးတၢ်, ဘၣ်ဆၣ်ခဲအံၤန့ၣ် စီၤယိၤဘးနီၢ်ကစၢ်ဒၣ်ဝဲန့ၣ် တၢ်ဆူးတၢ်ဆါတူၢ်ဘၣ်ဝဲနးနးက့ၤ, လၢန့ၣ်မါတဂၤစ့ၢ်ကီးအတၢ်တဲအီၤဒ်န့ၣ်အဆၢကတီၢ်န့ၣ် ကတူၢ်ဘၣ်ဝဲလီၤ. ဘၣ်ဆၣ်လၢအဝဲတဲန့ၢ်အမါန့ၣ် တမ့ၢ်လၢတၢ်ဆိကမိၣ်အမါန့ၣ်ဘၣ်. လၢတၢ်ကမၢကမၣ်အပူၤ တဲဝဲလၢနကတိၤတၢ်ဒ်န့ၣ် တကးဒံးဘၣ် အဝဲတဲဝဲဒၣ်လၢ တဲဖျါထီၣ်ဝဲဒၣ် ပဒိးန့ၢ်ဘၣ်တၢ်ဂ့ၤလၢယွၤအစုပူၤ, ဒီးပဒိးန့ၢ်ဘၣ်တၢ်အၢ, ဒီးပတဒိးန့ၢ်ဘၣ်တၢ်အၢဘၣ်ဘၣ်. တၢ်ဂ့ၤလၢပဒိးန့ၢ်ဘၣ်စီဒီန့ၣ် ဘၣ်မနုၤအဃိတၢ်ခဲလၢာ်န့ၣ် ပတူၢ်လိာ်အီၤတသ့ဘၣ်, ပတူၢ်လိာ်အီၤတသ့န့ၣ် အဃိ request တၢ်အံၤန့ၣ် ဒ်သိးကနၢ်ပၢၢ်တၢ်အပူၤန့ၣ် အဝဲတၢ်စံးတၢ်ကတိၤလၢ တၢ်ဃ့ကညးတၢ်တမံၤလီၤ. အဃိပဝဲပမ့ၢ်မၤန့ၣ် ပဘၣ်ကွၢ်လိ, ပမ့ၢ်ကွၢ်ဖဲန့ၣ်န့ၣ် ပိာ်မုၣ်တဂၤအံၤန့ၣ် အဝဲဟဲပိာ်ခွဲးပိာ်ခွဲးအီၤန့ၣ် ပတဲလၢ တၢ်တူၢ်ဘၣ်ခီၣ်ဘၣ်န့ၣ် တုၤဝဲတခွဲးလၢအဃိသတးန့ၣ် တုၤဒၣ်လဲာ်ထိၣ်ဖျဲးထီၣ်လၢထးခိၣ်, ဘၣ်ဆၣ်သနာ်က့န့ၣ်ဒီး နီၢ်ဒီမါဝၤခံဂၤအံၤန့ၣ် စကားများ, စကားများ တဘျီတခီၣ်န့ၣ် ပအိၣ်လၢဟံၣ်ဖိဃီဖိပူၤန့ၣ် ပကကတိၤလိာ်ဘၣ်ပသးအဆံးအတ့ၢ်န့ၣ် ဆံးမး, ဘၣ်ဆၣ်သနာ်က့ အတၢ်အဲၣ်န့ၣ် တတူၢ်ဝဲဒၣ်ဘၣ်, တစှၤလီၤဝဲဒၣ်, ခီဖျိလၢအဝဲတၢ်ဆူးတၢ်ဆါန့ၣ် မၤတဂၤအံၤန့ၣ် မူတကွၢ်ထွဲအီၤဂ့ၤဂ့ၤန့ၣ် လၢတၢ်ဘျါက့ၤဒီးတၢ်ဒိးန့ၢ်ဘၣ်တၢ်ဆိၣ်ဂ့ၤအဂီၢ် တမ့ၢ်အိၣ်ထီၣ်ဝဲဒၣ်ဘၣ်. ဘၣ်ဆၣ်ခီဖျိလၢမါတဂၤအံၤန့ၣ် အတၢ်နၢ်ပၢၢ် ဒီးတၢ်ဝံသးစူၤလၢအဝၤအဖီခိၣ်, ဒီးဝၤတဂၤအံၤန့ၣ်စ့ၢ်ကီးလၢအတၢ်တူၢ်တၢ်အလၢပှဲၤအဃိသတးန့ၣ်ဒီး ဟံၣ်ဃီန့ၣ်န့ၣ် ဒုးအိၣ်ထီၣ်က့ၤတၢ်ဆိၣ်ဂ့ၤလၢပှၤကညီထံၣ်တသ့သ့ၣ်တဖၣ်န့ၣ်လီၤ. တမ့ၢ်ထဲလၢနီၢ်ဒီမါဝၤအတၢ်ဃူတၢ်ဖိးဒီးအတၢ်လၢတၢ်ပှဲၤဘၣ်. ဟံၣ်ဃီအတၢ်လၢတၢ်ပှဲၤဒီးအတၢ်အါထီၣ်ဂီၢ်ထီၣ်န့ၣ် ဒိးန့ၢ်ဘၣ်ဝဲန့ၣ် ပထံၣ်ဘၣ်အီၤန့ၣ်လီၤ. အဃိပဝဲကိးမုၢ်နံၤဒဲး တၢ်စံးတၢ်ကတိၤလၢပကတိၤအီၤ ဂီၤပၤလၢပသူၣ်ထီၣ်ဝဲန့ၣ် ပကဘၣ်ပာ်ပာ်န့ၢ်ဂီၤပၤဝဲဒၣ်လီၤ. ဒီးခံခါတခါလၢဂီၤပၤလၢပကသူၣ်ထီၣ်လၢပကဘၣ်ပာ်ပာ်န့ၢ်တၢ်မနုၤလဲၣ်န့ၣ် တၢ်နာ်န့ၢ်လီၤသးတဂၤဒီးတဂၤန့ၣ်လီၤ. Trust. ပ ဟံၣ်ဖိဃီဖိန့ၣ် တၢ်နာ်မ့ၢ်တအိၣ်ဘၣ်ဒီး ပဝဲပလဲၤဆူညါတသ့ဘၣ်. ပဝဲဖိဒံၣ်တဖၣ်အံၤန့ၣ် ဒ်သိးတခီပအိၣ်လၢအဝဲသ့ၣ်တဖၣ် အတၢ်အိၣ်မူဆူညါအဂီၢ် ဒီးပသူၣ်ပ့ၤနီၣ်သးပ့ၤနီၣ်လၢ မုၢ်မဆါတနံၤညါန့ၣ် အမ့ၢ်ဒ်ဖိသၣ်လီၤန့ၣ် ပသူၣ်ပ့ၤနီၣ်သးပ့ၤနီၣ်လီၤ. အဃိသတးလၢပဝဲ We worry about what a child will become tomorrow, yet we forget that he is someone today. အဃိပဝဲသ့ၣ်တဖၣ်န့ၣ် ပဖိလံၤလၢအိၣ်ဒီးပှၤန့ၣ် တနံၤညါတၢ်န့ၣ် အဝဲသ့ၣ်မ့ၢ်ပှၤကညီတဂၤလီၤ. အိၣ်ဒီးအလုၢ်အပှ့ၤလၢပှဲၤလီၤန့ၣ် ပကဘၣ်ပာ်သူၣ်ပာ်သးအီၤလီၤစ့ၢ်ကီးန့ၣ်လီၤ. ပကဘၣ်အိၣ်ဒီးတၢ်ပာ်လုၢ်ပာ်ပှ့ၤလၢအသးအမုၢ်တနါဘၣ်ဝဲဖီခိၣ်န့ၣ်လီၤဝဲဒၣ်လီၤ. ဒီးပမ့ၢ်ကွၢ်က့ၤ ပဖိသ့ၣ်တဖၣ်န့ၣ်န့ၣ် ဆၢကတီၢ်နၣ်ရံၣ်ခဲအံၤလၢပတၢ်ဒုးတိၢ်ထီၣ်အီၤန့ၣ် ပဒုးတိၢ်ထီၣ်အီၤလၢ talent သ့ၣ်တဖၣ်ကလုာ်ကလုာ်လီၤ. ပဆှၢအီၤလၢတၢ်မၤလိမၤဒိးအကျိၤအအါမံၤအါကလုာ်လီၤ. ဘၣ်ဆၣ်ပဘၣ်သ့ၣ်ညါတမံၤန့ၣ် talent မ့ၢ်တၢ်မနုၤလဲၣ်. Talent are gifts. တၢ်အံၤန့ၣ်မ့ၢ်ဒၣ်တၢ်ဟ့ၣ်သါလၢကစၢ်ယွၤန့ၣ်လီၤ. မ့မ့ၢ် character န့ၣ် character is a choice. တၢ်လၢတၢ်ပာ်သူၣ်ပာ်သးတၢ်ပသ့ပဝးန့ၣ် မ့ၢ်ဒၣ်တၢ်ဃုထၢလီၤ. အဃိပဖိပလံၤသ့ၣ်တဖၣ်လၢပဒုးတိၢ်ထီၣ်အီၤန့ၣ် ပကဒုးတိၢ်ထီၣ်အီၤလၢ တၢ်သ့တၢ်ဘၣ်သ့ၣ်တဖၣ်န့ၣ်ဧါ. မ့တမ့ၢ်ပကဒုးတိၢ်ထီၣ်အီၤလၢတၢ်ပသ့ပဝးဂ့ၤလၢပဃုထၢဝဲလၢတၢ်လဲၤခီဖျိအပူၤန့ၣ်ဧါ. မိၢ်ပၢ်သ့ၣ်တဖၣ် အလီၢ်ဝဲဒၣ်လၢပကပာ် position ဒီးပကဒုးတိၢ်ထီၣ်အီၤအဂီၢ်စ့ၢ်ကီးန့ၣ်လီၤ. အဃိ လၢတၢ်အဲၣ်တၢ်ကွံအပူၤန့ၣ် အဝဲသ့ၣ်ကအိၣ်ဒီးတၢ်ဃုထၢလၢအကြၢးဝဲဘၣ်ဝဲအဂီၢ် အလီၢ်လၢပကကတဲာ်ကတီၤက့ၤ တၢ်လၢကဃုထၢဝဲလၢ character လၢအဘၣ်မူဘၣ်ဒါအဂီၢ်န့ၣ်လီၤ. ပဝဲအါတနံၤန့ၣ် ပ emphasize အါတက့ၢ်လၢ talent အတၢ်သ့တၢ်ဘၣ်သ့ၣ်တဖၣ်ကအါထီၣ်ဝဲအဂီၢ် ပဒုးအိၣ်က့ၤစ့ၢ်ကီး တဘျီတခီၣ်န့ၣ် အတၢ်သးစ့ ဒီးအတၢ်မၤလၢဘၣ်မၤဝဲန့ၣ် တဘၣ်ဘျီးဘၣ်ဒါအဆၢကတီၢ်န့ၣ် ကဲထီၣ်တၢ်ကီတၢ်ခဲလၢအတၢ်မၤလိမၤဒိးအံၤသ့ဝဲဒၣ်စ့ၢ်ကီးန့ၣ်လီၤ. အဃိ လၢတၢ်မနုၤန့ၣ် ပကဒုးတိၢ်ထီၣ်အီၤခီဖျိလၢတၢ်ပျဲဘၣ်တၢ်အဲၣ်တၢ်ကွံ ဒီးတၢ်ဒုးတိၢ်ထီၣ်လၢတၢ်စူၢ်တၢ်နာ်အဂီၢ် အဃိစ့ၢ်ကီး ပကဒိၣ်ဝဲဒၣ်န့ၣ်လီၤ. လၢ 1 ကရံၣ်သူး အဆၢဒိၣ် 13 အဆၢဖိ 7 န့ၣ် တၢ်အဲၣ်တၢ်ကွံန့ၣ် ဒိတၢ်ခဲလၢာ်, နာ်တၢ်ခဲလၢာ်, မုၢ်လၢ်တၢ်ခဲလၢာ်, ဝံသးစူၤတၢ်ခဲလၢာ်. မုၢ်မဆါတနံၤ တၢ်နာ်လၢမိၢ်ပၢ်ဒီးဖိသ့ၣ်တဖၣ်အဘၢၣ်စၢၤမ့ၢ်တၢ်လၢအကါဒိၣ်တမံၤအဃိသတးန့ၣ်ဒီး ပကဘၣ်သူၣ်ပာ်သးလၢတၢ်ဒုးတိၢ်ထီၣ် တၢ်ကတဲာ်ကတီၤက့ၤပဟံၣ်ဃီဃီဘၣ်လၢအမ့ၢ်ဝဲဒၣ်တၢ်နာ်စ့ၢ်ကီးန့ၣ်တက့ၢ်. ဒီးသၢမံၤတမံၤန့ၣ်မ့ၢ်ဝဲဒၣ်တၢ်သူၣ်ဝံသးနီၣ် fun လၢစီၤယိၤဘးအနီၢ်ကစၢ်ဒၣ်ဝဲ တချုးလၢအဝဲ တူၢ်ဘၣ်တၢ်ဆါန့ၣ် ပသ့ၣ်ညါလၢ အဝဲတၢ်လၢတၢ်ပှဲၤအိၣ်ဝဲ အိၣ်ဒီးဖိလံၤသ့ၣ်တဖၣ်န့ၣ်လီၤ. အဝဲမၤဝဲဒၣ်လၢတၢ်သံကူသံဖိး, အဝဲမၤဝဲဒၣ်လၢတၢ်သူၣ်ဝံသးညီ တၢ်အီၣ်တၢ်အီသ့ၣ်တဖၣ် အိၣ်ဒီးတၢ်ကတဲာ်ကတီၤလၢဟံၣ်ဖိဃီဖိတၢ်ဘၣ်မုာ် လၢတၢ်သူၣ်ဝံသးညီအပူၤန့ၣ်လီၤ. အဃိသတးန့ၣ် ပဝဲသ့ၣ်တဖၣ်စ့ၢ်ကီး ပမ့ၢ်ဒုးအိၣ်ထီၣ် တၢ်သူၣ်ဝံသးညီလၢပဟံၣ်ဃီဖိန့ၣ် မ့ၢ်တၢ်မုာ်တၢ်ဖှီၣ်လၢဟံၣ်ဃီဖိလီၤ. မ့ၢ်တၢ်ဂၢၢ်တၢ်ကျၢၤလၢဟံၣ်ဃီဖိစ့ၢ်ကီးန့ၣ်လီၤ. ပှၤကွဲးလံာ်တဂၤတဲဝဲဒၣ် Davidson ဒီး Burton လၢ 2015 န့ၣ်လီၤ. ပဝဲဖိသၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် မၤလိမၤဒိးတၢ်လၢ မိၢ်ပၢ်သ့ၣ်တဖၣ်အအိၣ်လီၤ. ဒီးအဝဲသ့ၣ်တဖၣ်မၤလိဝဲဒၣ် တၢ်သဘံၣ်ဘုၣ် အဂ့ၢ်အကျိၤ အါတက့ၢ်န့ၣ် မၤလိဝဲဒၣ်မိၢ်ပၢ်အပာ်တၢ်ပာ်မဲာ်ပာ်နါမနါ ဒီးမိၢ်ပၢ်အတၢ်ဖံးတၢ်မၤ ယူဆန့ၣ်လီၤ. ကလေးတွေ ဘာကြောင့် အငြင်းအခုန်ဖြစ်ရသည်ကို မှတ်မိခြင်းထက် မိဘ၏အမျက်ဒေါသကို လေးစား ကလေးတွေက မှတ်မိတာဖြစ်တယ်။ ပဝဲသ့ၣ်တဖၣ်န့ၣ် တဘျီတခီၣ်တၢ်ဂ့ၢ်တၢ်ကျိၤန့ၣ် ပဖိလၢတနာ်န့ၣ် ဘၣ်ဆၣ် လၢပတၢ်သူၣ်ဒိၣ်သးဖျိး ပတၢ်သူၣ်ဒိၣ်သးကါန့ၣ် အဝဲသ့ၣ်တိၢ်နီၣ်ဝဲလၢအတၢ်အ memory မၤန့ၣ် တိၢ်နီၣ်ဝဲအါတက့ၢ်လီၤ. အဃိသတးန့ၣ် လၢဟံၣ်ဃီပူၤန့ၣ် မ့ၢ်ပဒုးအိၣ်ထီၣ်တၢ်သဘံၣ်ဘုၣ်သ့ၣ်တဖၣ်, မ့ၢ်ပဒုးအိၣ်ထီၣ်တၢ်သူၣ်ဒိၣ်သးဖျိးသ့ၣ်တဖၣ်န့ၣ်ဧါ, မ့ၢ်ပဒုးအိၣ်ထီၣ်တၢ်သူၣ်က့သးကါသ့ၣ်တဖၣ်န့ၣ်ဧါ, မ့မ့ၢ်တခီ ပကသူၣ်ထီၣ်က့ၤဟံၣ်ဃီ အတၢ်သူၣ်ဆူးသးဆူး ဒီး တၢ်သူၣ်ဝံသးညီန့ၣ် ကဒါက့ၤစ့ၢ်ကီးဝဲန့ၣ်လီၤ. အန့ၣ်ဒီးပဝဲသ့ၣ်တဖၣ်န့ၣ် ဟံၣ်ဃီဖိအိၣ်ဒီးတၢ်နၢ်ပၢၢ်လိာ်သးဒီး တၢ်သူၣ်ဝံသးညီ, ဟံၣ်ဃီဖိအိၣ်ဒီးတၢ်သူၣ်ဝံသးညီန့ၣ် တလိၣ်ဃုဝဲလၢတၢ်အဂၤလၢၤဘၣ်. ဟံၣ်ဃီဖိတၢ်သူၣ်ဝံသးညီမ့တမ့ၢ် မ့တမၤန့ၢ်ဘၣ်ဝဲန့ၣ်ဒီး အဝဲသ့ၣ်ကလဲၤတုၤဆူတၢ်ချၢ လၢဟီၣ်ခိၣ်အတၢ်ကိးဂၤဒဲးအပူၤလီၤ. ဃ့နံၣ်လွဲနံၣ်သ့ၣ်တဖၣ်န့ၣ်လီၤ. မုၢ်မဆါတနံၤအံၤ ပကဘၣ်ပာ်သူၣ်ပာ်သးလၢဟီၣ်ခိၣ်တၢ်ဃ့နံၣ်လွဲနံၣ်သ့ၣ်တဖၣ်န့ၣ် အိၣ်အါအါန့ၣ်လီၤ. တမ့ၢ်ဖိဖိန့ၣ်အိၣ်ဒၣ်လၢခံလီၤ, ယဖိတထွဲလီၤလၢတၢ်ချၢဘၣ်. ဘၣ်ဆၣ်သနာ်က့န့ၣ် ယဖိအံၤန့ၣ် မ့ၢ်အိၣ်မူအိၣ်ပျီၣ်ဒီးယၤမိၢ်ပၢ်သ့ၣ်တဖၣ်ကစီဒီဧါ. မ့တမ့ၢ်တၢ်ဆၢကတီၢ်န့ၣ် လၢာ်ဒၣ်ထဲလၢအဒၢးညါပူၤလၢအလီၢ်ဒၣ်ဝဲလၢ screen time န့ၣ်ဧါ. အလီၢ်အိၣ်စ့ၢ်ကီးလီၤ. ဒီးယဖိခွါစ့ၢ်ကီး ပဘၣ်သံကွၢ်တၢ်လၢအီၤဒီးယသံကွၢ်အီၤ လၢနပျီၣ်ကတၢၢ်န့ၣ် တၢ်ဆၢကတီၢ်မနုၤလဲၣ်န့ၣ် တဲယၤလၢတၢ်ပျီၣ်ကတၢၢ်န့ၣ် မ့ၢ်ဒၣ်တၢ်ကတိၤတၢ်ဒီး ဘၣ်ကတိၤဘၣ်တၢ်ဒီးမူမုၢ်န့ၣ်လီၤ. အဃိယဘၣ်ပာ်သူၣ်ပာ်သးလၢတၢ်မနုၤအဖီခိၣ်, ဒီးယဘၣ်ထံၣ်အီၤတၢ်ဆၢကတီၢ်ဒ်သိးပကကတိၤန့ၣ် ပဖိပသးတဖၣ်, ဒီးတဂၤတဂၤ ဒီးပကဒုးအိၣ်ထီၣ်တၢ်သူၣ်ခုသးခုန့ၣ်စ့ၢ်ကီးန့ၣ်လီၤ. တသ့ၣ်ညါလီၤ ပဘၣ်သူၣ်ပာ်ပသးအါမးန့ၣ်လီၤ. ပဘၣ်မၤတၢ်တခီခီ, ပဘၣ်ကွၢ်ဒူပဖိသ့ၣ်တဖၣ်အဃီ, တမ့ၢ်တၢ်မၤလၢအညီစ့ၢ်ကီးဘၣ်. ဘၣ်ဆၣ်တၢ်ဝဲန့ၣ်န့ၣ်မ့ၢ်ဒၣ် တၢ်အိၣ်မူလၢတၢ်ကတဲာ်ကတီၤတၢ်, တမ့ၢ်ထဲလၢပအိၣ်မူလၢဟီၣ်ခိၣ်ဘၣ်. မ့မ့ၢ်တခီ ပဖိသ့ၣ်တဖၣ်အတၢ် ဒိၣ်ထီၣ်ထီထီၣ်တဆီဘၣ်တဆီန့ၣ် တုၤဒၣ်လဲာ်န့ၣ် ကဲထီၣ်က့ၤ legacy တၢ်လၢပကပာ်တ့ၢ်အီၤလၢပဖိစိၤလံၤစိၤလီၤ. တၢ်သူၣ်ဖှံသးညီမ့ၢ်န့ၢ်ဘၣ်ဝဲလၢဆၢကတီၢ်နၣ်ရံၣ် 6 ထံၣ်န့ၢ်ဘၣ်ဝဲန့ၣ်ဒီး အဝဲသ့ၣ်တၢ်မူဆူမဲာ်ညါဒီးတၢ်မူလၢအအိၣ်မူသ့ၣ်တဖၣ်န့ၣ် ကပှဲၤဒီးတၢ်သူၣ်မံသးမုာ်ဒီးတၢ်စံးထီၣ်ပတြၢၤကစၢ်ယွၤန့ၣ်လီၤ. မ့တမ့ၢ်တၢ်သူၣ်ဖှံသးညီမ့ၢ်တအိၣ်လၢအဝဲသ့ၣ်တဖၣ်အပူၤန့ၣ်ဘၣ်ဒီး တၢ်ထံၣ်န့ၢ်ယွၤအတၢ်ဘျုးတၢ်ဖှိၣ်န့ၣ် ကစှၤလီၤဝဲဒၣ်စ့ၢ်ကီးန့ၣ်လီၤ. ဒီးလၢတနံၤနံၤန့ၣ် မ့ၢ်ဝဲဒၣ်တၢ်သ့ၣ်ညါပှၤဒီးတူၢ်တၢ်, ပှၤကညီတၢ်ဒီးပာ်လဲၤတဲအီၤဒ်န့ၣ်လီၤ. ပှၤတဲလၢ flexibility တၢ်သ့ၣ်ညါပှၤဒီးတူၢ်တၢ်, တဘျီတခီၣ်န့ၣ် ပဝဲသ့ၣ်တဖၣ်န့ၣ် ပဂုာ်ကျဲးစၢးလၢပတၢ်မ့ၢ်တၢ်အီၣ်, ပဂုာ်ကျဲးစၢးပဆၢထၢၣ်လၢပတၢ်ဘၣ်အဖီခိၣ်အဃိသတးန့ၣ်ဒီး တၢ်နၢ်ပၢၢ်တၢ်တူၢ်လိာ်တၢ်ပှၤအဂၤတၢ်အိၣ်သးအဂၤသ့ၣ်တဖၣ်န့ၣ် အဂံၢ်ဘါစၢ်ဝဲဒၣ်သ့လီၤ. အဃိပကဘၣ်အိၣ်ဒီးတၢ်သ့ၣ်ညါပှၤဒီးတူၢ်လိာ်တၢ်အဂၤစ့ၢ်ကီး ပလီၢ်ဝဲဒၣ်အါတက့ၢ်လၢဟံၣ်ပူၤဃီပူၤ လၢမိၢ်ပၢ်ပဖိပစၢၤ တၢ်ပှၤလံၤတဂၤတဲဝဲဒၣ် Children are not a coloring book. You don't get to fill them with your own favorite colors. အဝဲပဖိသ့ၣ်တဖၣ်န့ၣ် တမ့ၢ်လၢပ coloring book ဘၣ်, ပကသ့အီၤအနွဲၣ်သ့ၣ်တဖၣ် ဖဲပအဲၣ်ဒိးသးလီၤန့ၣ်ဘၣ်. အဝဲသ့ၣ်တဖၣ်န့ၣ် မ့ၢ်ပှၤကညီဖိသ့ၣ်တဖၣ်လၢ အကမၤအတၢ်အိၣ်မူ အကဃုထၢတၢ်အိၣ်မူ ကလဲၤခီဖျိတၢ်အိၣ်မူ အဂ့ၢ်အကျိၤအဃိသတးန့ၣ်ဒီး ဒ်မိၢ်ပၢ်အဃိန့ၣ် အလီၢ်ဝဲဒၣ်လၢ တၢ်နၢ်ပၢၢ်ဒီးတၢ်တူၢ်လိာ်တဂၤဒီးတဂၤန့ၣ် အလီၢ်ဝဲဒၣ်န့ၣ်လီၤ. ပတၢ်ဂံၢ်စၢ်ဘါစၢ် ပကမၤပာ်လီၤခိၣ်မံၤအိၣ်တက့ၢ်စ့ၢ်ကီး အလီၢ်ဝဲဒၣ်န့ၣ်လီၤ. တဘျီတခီၣ်န့ၣ် ပပာ်ဃာ် discipline, ပပာ်ဃာ် discipline အဃိသတးန့ၣ် discipline အနီၢ်န့ၣ် ပမၤပှဲၤက့ၤအီၤ, ပမၤပာ်လီၤပာ်ကၤအီၤဒီး ပ control တဂၤအီၤလၢ punishment, ဒီးပ punishment အဝဲန့ၣ် ဖဲလၢအိၣ်ဒီးအဃံးအဆၢကတီၢ်ခါန့ၣ် ပဖိသ့ၣ်တဖၣ်န့ၣ် ဖးလီၤဖဲမုၢ်ဖးလီၤသးသ့ဝဲဒၣ်န့ၣ်လီၤ. ဘၣ်ဆၣ်ပမ့ၢ်ကွၢ်လၢ discipline လၢအလိၤဝဲဘၣ်ဝဲန့ၣ် စးထီၣ်ဝဲဒၣ်လၢတၢ် ပဝဲသ့ၣ်တဖၣ်န့ၣ် ဟံၣ်ဃီပူၤန့ၣ်မ့ၢ်တၢ်လၢအကါဒိၣ်လီၤ. ပတၢ်ပာ်လီၤတၢ်လၢသ့ၣ်တဖၣ်န့ၣ်မ့ၢ်တၢ်လၢအကါဒိၣ်လီၤ. ဘၣ်ဆၣ်တုၤမ့ၢ်တၢ်နၢ်ပၢၢ်န့ၣ် ထီၣ်ဘးလီၤသးတဂၤဒီးတဂၤ, ပမ့ၢ်ပာ်သူၣ်တၢ်ထဲလၢပတၢ်ဘျၢသ့ၣ်တဖၣ်န့ၣ်လၢန့ၣ်ဒီး တၢ်ကီတၢ်ခဲကအိၣ်ထီၣ်ဝဲဒၣ်လၢဟံၣ်ဖိဃီဖိအပူၤန့ၣ်လီၤ. အဃိသတးန့ၣ် discipline လၢအိၣ်လၢပဟံၣ်မူဃီထၢအပူၤသ့ၣ်တဖၣ်န့ၣ် ကဘၣ်အိၣ်ဒီးတၢ်မနုၤလဲၣ်. တၢ်တမံၤန့ၣ် ကဘၣ်အိၣ်ဒီး instruction တၢ်နဲၣ်ကျဲ ဒ်ပသးလီပမိၢ်န့ၣ်သးလီအသိးန့ၣ်ဒီး instruction န့ၣ် ကဘၣ်အိၣ်ဝဲဒၣ်လီၤ. Instruction မူဝံၤန့ၣ် training ကဘၣ်အိၣ်လီၤ. ပဆိကမိၣ်လၢ ယမၤဒ်အံၤအဃိသတးန့ၣ်ဒီး ယဖိရၢကမၤထွဲလီၤန့ၣ် တဘျီတခီၣ်ပဆိကမိၣ်ပာ်စၢၤတ့ၢ်အဃိသတးန့ၣ်ဒီး ပလဲၤဒ်န့ၣ်လီၤ. ဘၣ်ဆၣ်အဝဲသ့ၣ်တနာ်က့ၤန့ၣ် ပဘၣ် train ဃုာ်အီၤ, ပဘၣ်နဲၣ်လိဃုာ်အီၤ. အဃိတုၤန့ၣ် ပတဲလၢ instruction ဝံၤ မၤဝဲမူတဘၣ်န့ၣ် ပကဘၣ် train အီၤလီၤဝဲဒၣ်န့ၣ်လီၤ. ဒီးလၢခံတကတီၢ်န့ၣ် တဟဲလၢ punishment ဘၣ်, ဟဲဝဲဒၣ်လၢ correction, ပကဘၣ်မၤလိဘီဘၣ်က့ၤအီၤန့ၣ် လိၣ်ဝဲဒၣ်န့ၣ်လီၤ. အဃိလၢ flexibility အပူၤန့ၣ် ပကဘၣ်အိၣ်ဒီးတၢ်ဂ့ၢ်သ့ၣ်တဖၣ် လၢပကအိၣ်ဒီးတၢ်ကူတၢ်သိးအါထီၣ်အဂီၢ်စ့ၢ်ကီးန့ၣ်လီၤ. ဒီးပမ့ၢ်အိၣ်ဒီးတၢ်ဂ့ၢ်သ့ၣ်တဖၣ်န့ၣ်ဒီး ဂီၤခါလၢယကပၤန့ၣ်ဒီး ဟံၣ်ဃီလၢကန့ၢ်သကိးလၢအမုာ်အဝဲဒၣ်န့ၣ်လီၤ. ဒီးလၢခံသၢကတီၢ်တကတီၢ်န့ၣ် မ့ၢ်ဝဲဒၣ်ဟံၣ်ခိၣ်ဒူလီၤ. ပဟံၣ်ဖိဃီဖိအပူၤန့ၣ် ပကဘၣ်သူၣ်ထီၣ်ဟံၣ်ခိၣ်ဒူ, ပကသူၣ်ထီၣ်ဟံၣ်ခိၣ်ဒူဒ်လဲၣ်. ဟံၣ်ခိၣ်ဒူလၢအမ့ၢ်ဝဲဒၣ် ပၢ်အသး father's heart အလီၢ်ဝဲဒၣ်အါမးန့ၣ်လီၤ. ဒီးပမ့ၢ်ကွၢ်လၢ ပပၢ်အသးန့ၣ် မ့ၢ်အိၣ်ဒီးဒ်လဲၣ်တကလုာ်လဲၣ်. တၢက့ၤနိ အဆၢဒိၣ် 2 အဆၢဖိ 8 န့ၣ် တၢ်အဲၣ်တၢ်ကွံကလၢာ်ဘၢတၢ်အဲၣ်ဘၣ်အါမးလီၤ. လၢပှၤအသးလၢအလၢပှဲၤဒီးတၢ်အဲၣ်တၢ်ကွံ လၢအကျၢၤကျၢၤဘၢဝဲဒၣ်တၢ်အဲၣ်ဘၣ်လီၤ. ပမ့ၢ်ကွၢ်ကစၢ်ယွၤပာ်ထီၣ်ဝဲဒၣ်ဟံၣ်ဃီလၢအ design ညါန့ၣ် အကတၢၢ်တကတၢၢ်န့ၣ် မ့ၢ်ဝဲဒၣ် the grace လၢတၢ်ဘျုးတၢ်ဖှိၣ်အံၤန့ၣ် ဘၣ်မနုၤအဃိသတးတၢ်ဘျုးတၢ်ဖှိၣ်အိၣ်ထီၣ်လဲၣ်, ခီဖျိလၢအဝဲပျၢ်ဝဲဒၣ်တၢ်မၤသ့အဃိသတးန့ၣ် မုၢ်မဆါတနံၤအံၤ ခရံာ်ဖိဟံၣ်ဖိဃီဖိလၢအလီၤမုၢ်လီၤဖးသ့ၣ်တဖၣ်န့ၣ် အိၣ်ဝဲဒၣ်အါမး, ခရံာ်ဖိဟံၣ်ဖိဃီဖိလၢအိၣ်ဒၣ်တဟံၣ်ဃီလီၤ အိၣ်ဒၣ်တပူၤဃီလီၤ ဘၣ်ဆၣ်ကတတိၤလိာ်သးတၢ်န့ၣ် သ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမးလီၤ. မုၢ်ဆ့ၣ်ဝါထီၣ်ဒီးတဂၤတဂၤန့ၣ် စကားများလိာ်သး, တကနၣ်လိာ်သး, တနၢ်ပၢၢ်ဆၢလိာ်သးစ့ၢ်ကီးအိၣ်ဝဲဒၣ်အါမးန့ၣ်လီၤ. အဃိ လၢတၢ်တမုာ်တခုၣ်လၢတၢ်ဂ့ၢ်အါမံၤအကျါဘၣ်ဆၣ် ဟံၣ်ဃီလၢအမ့ၢ်ဝဲဒၣ်ခရံာ်ဖိဟံၣ်ဖိဃီဖိန့ၣ် ပကဘၣ်ဒူထီၣ်ပခိၣ်ဒူလၢကစၢ်ယွၤအသးန့ၣ်လီၤ. ဒီး 1 ကရံၣ်သူး အဆၢဒိၣ် 13 အဆၢဖိ 8 န့ၣ် တဲဝဲဒၣ် တၢ်အဲၣ်တၢ်ကွံန့ၣ် တလီၤတူာ်လီၤကာ်ဘၣ်. အဃိ တုၤမ့ၢ်တၢ်ဂံၢ်စၢ်ဘါစၢ်အိၣ်ထီၣ်ဒၣ်ကလဲာ်န့ၣ် ပှၤအသးလၢအမ့ၢ်ဝဲဒၣ်တၢ်အဲၣ်လၢအလၢပှဲၤန့ၣ် တအိၣ်ဒီးတၢ်လီၤတူာ်လီၤကာ်ဘၣ်. 1 ယိၤဟၣ် အဆၢဒိၣ် 3 အဆၢဖိ 18 န့ၣ် အဲၣ်တၢ်လၢတၢ်မၤ ဒီးတၢ်မ့ၢ်တၢ်တီလီၤ. အဲၣ်လၢတၢ်မၤလၢအမၤဝဲဒၣ်ဒီး အိၣ်ဒီးတၢ်မၤလၢအမ့ၢ်ဝဲတီဝဲဒၣ်စ့ၢ်ကီးန့ၣ်လီၤ. ဒီးယိၤဟၣ် အဆၢဒိၣ် 39 န့ၣ် ပှၤတဲဝဲဒၣ်လီၤ တၢ်အဲၣ်လၢအဟ့ၣ်လီၤအသး. အဃိမုၢ်မဆါတနံၤ ခိၣ်ဒူလၢပဒူသးအီၤလၢပဟံၣ်ဖိဃီဖိအပူၤန့ၣ် မ့ၢ်အိၣ်လၢပသးတၢ်အီၣ်ဝဲဧါ, မ့ၢ်အိၣ်လၢပပှၤကယွၤအသးဧါ, ဒီးပကွၢ်ထံဆိကမိၣ်က့ၤ ဒီးကတဲာ်ကတီၤက့ၤတၢ်လၢ တၢ်ဂၢၢ်တၢ်ကျၢၤအဂီၢ် လၢတၢ်ဟဲနုာ်လီၤဒီးတၢ်ဘၣ်ပှၤလၢ တၢ်ဟဲမၤနမၤဘၣ်ပှၤမ့ၢ်ဂ့ၤ, တၢ်မၤဘၣ်ပှၤမ့ၢ်ဂ့ၤ, တၢ်လ့ပစီပှၤမ့ၢ်ဂ့ၤ, ဒ်သိးတၢ်ကလုၢ်န့ၣ် လၢတၢ်ဂၢၢ်တၢ်ကျၢၤအဂီၢ်န့ၣ် ပကမၤသံမၤကၢတၢ်လၢပှၤအသးလၢအလၢပှဲၤဒီးတၢ်အဲၣ်တၢ်ကွံန့ၣ် အလီၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ် တၢ်ကတိၤလၢခံန့ၣ် ပဝဲအိၣ်ဒံးနီၢ်ဂၤဒဲး ပဟံၣ်ဖိဃီလၢဆၢကတီၢ်နၣ်ရံၣ်ခဲအံၤလၢပသူၣ်ထီၣ်အီၤန့ၣ် မူဒါအိၣ်လၢပစုပူၤလီၤ. မူဒါတအိၣ်ထဲလၢပၢ်တဂၤအပူၤဘၣ်. မူဒါတအိၣ်ထဲလၢမိၢ်တဂၤအပူၤဘၣ်. မူဒါတအိၣ်လၢပ generation အပူၤဘၣ်. ဟံၣ်ဃီလၢအတၢ်လီၤစၢၤကကဲထီၣ်တၢ်ဆိၣ်ဂ့ၤအဂီၢ်န့ၣ် ထဲ generation န့ၣ် အရ့တဒိၣ်ဘၣ်. မုၢ်မဆါတနံၤ အရ့ဒိၣ်လၢပဝဲကိးဒံနီၢ်ဂၤဒဲးလီၤ. ပဝဲဟံၣ်ဖိဃီဖိလၢပအိၣ်ထဲလၢပတဒူၣ် လၢပအိၣ်ဒီး nuclear family မ့ၢ်ဂ့ၤ, ပဝဲလၢပအိၣ်လၢ extended family လၢပအိၣ်ဒီးပဖံပဖုတပူၤဃီမ့ၢ်ဂ့ၤ, ပမိၢ်ပပၢ်တအိၣ်ဒၣ်ကဲန့ၣ် ပအိၣ်ဒီးဟံၣ်ပှၤလၢပှၤဟဲတူၢ်လိာ်ထီၣ်ပှၤမ့ၢ်ဂ့ၤန့ၣ် မ့ၢ်ဒၣ်ဟံၣ်ဖိဃီဖိတဒူၣ်ဃီလီၤ. ဟံၣ်ဃီတထၢဃီလီၤ. အဃိ လၢတၢ်ဂၢၢ်တၢ်ကျၢၤအဂီၢ်န့ၣ် မုၢ်မဆါတနံၤညါန့ၣ် ပကဘၣ်အိၣ်ကျဲးစၢး ပကဘၣ်မၤတၢ်ဂ့ၤကတၢၢ်လီၤ. တၢ်သ့ဝံၤသ့ဝီၤဒီးတၢ်လၢအကမၤလီၤပှီၢ်ပှၤအိၣ်အါမးလီၤ. ဘၣ်ဆၣ် လၢတဂၤညါန့ၣ် မ့ၢ်ပှၤဖိဃီဖိအလါအခိၣ်န့ၣ်ဒီး ပဝဲဒ်နီၢ်ဂၤဒဲး ပကမၤဂၢၢ်မၤကျၢၤက့ၤ ပဟံၣ်ဖိဃီဖိ လၢပတၢ်သူၣ်ထီၣ် foundation လၢအကလၢာ်အကျၢၤ ဒ်ကစၢ်ယွၤအ design အသိးမ့ၢ်ဂ့ၤ, ပကမၤထီၣ်ဂီၤပှၤသ့ၣ်တဖၣ် လၢပဝဲသ့ၣ်တဖၣ်လၢတၢ်ဘၣ်ထွဲဘျါစ့လိာ်အသး တဂၤဒီးတဂၤအပူၤမ့ၢ်ဂ့ၤ, လၢတၢ်ခိၣ်ဒူ လၢပကဒီသဒၢအီၤလၢတၢ်ဂ့ၤကတၢၢ်ဒ်အါအါအပူၤမ့ၢ်ဂ့ၤ, ပကကွၢ်ထံက့ၤအီၤ, ပကမၤဂ့ၤထီၣ်က့ၤအီၤ, ဒီးဒုးအိၣ်ထီၣ်က့ၤပှၤကပီၤခီဖျိလၢပဟံၣ်ဖိဃီဖိတၢ်ပဝဲကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. မ်ယွၤဆိၣ်ဂ့ၤက့ၤသုတၢ်သးခုဒီး